ပှၤဒံးခရၣ် ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒါယၣ်ဒီးလံနီၤ. အဝဲဒၣ်တနံၤညါဒ်ပကလဲၤဖျးအီၤယုၢ်နီၤ ဒီပုၢ်ဝဲၢ်နီၤ. တဂီၤညါပဂ့ၤထဲတဂီၤဘၣ်နီၤ, ပဆိကမိၣ်ဒီးပဂ့ၤထဲတဂီၤဘၣ်ဒီး ပတဲလိာ်သးဒီး ပကလဲၤဃုအီၤလၢညါမး. ကဲဘၣ်လၢယမံၤပှၢ်ထိဒၣ် မံၤပှၢ်တဲဒၣ် အဟဲဘိးဘုခ့တဂီၤညါ ထံယုၢ်ဝဲမဲာ်ပူၤဘျုးဆူဒီးလံ. ယမံၤပှၢ်ဒီး က့သ့ၣ်ဖးဒီးလံနီၤ. မ့ၢ်ဒီးယမံၤပှၢ်ဒီး ဝဲယုၢ်ဝဲမဲာ်ပူၤမ့ၢ်အိၣ်ဘၣ်ဒီး တၢ်ခီညါယကနိဝီလီၤယဲ, ယမၢဖိမုၣ်ထိဒံး, ယဲယထိဘၣ်အနီၢ်ဒိၣ်. ကဲဒီပုၢ်ဝဲၢ်နီၤ, တဂီၤညါပကဟဲခူၣ်အီၣ်ဘၣ်တကိးလၢယုၢ်ဝဲမဲာ်နီၤ. ယမံၤပှၢ်တဲဒၣ်ဆဲးဒၣ်န့ၢ်တဒုလံယဲ, န့ၢ်တဒုဒီးဘၣ်ကဲထီၣ်ဒီး ကၠီဒါတၢ်ဒီးနီၤ ဆိကမိၣ်မး. ဘျီဒီးကဲ ပကလဲၤဖျးအီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ. ဒီးဝါဒ့ဒီး ကိးတမီၢ်နံၤဒီးလီၤ ဒီပုၢ်ဝဲၢ်နီၤ. ကိးတမီၢ်နံၤဒီး တမီၢ်နံၤခါဒီး နံၤဖးဒိၣ်နီၤ, မ့မ့ၢ်လၢပကညီ ဘူးကတဲလၢနံၤလၢဂ့ၤလံ ဒီပုၢ်ဝဲၢ်. မ့ၢ်ဘူးကထူၣ်လံနီၤ, မ့ၢ်ဘူးကထူၣ်လံ. ကိးတမီၢ်နံၤဒီး တနံၤဒိၣ်ဒိၣ်လၢၤဘၣ်ဒီး ဒီပုၢ်ဝဲၢ်. အကဲပကလဲၤကွၢ်ဘၣ်တကိး အဝဲဒၣ် ယုၢ်ပူၤလံနီၤ. အခါဒီး ဒီပုၢ်ဝဲၢ်ကွၢ်ကျီၢ်ကဲကဲလီၤ ကိးဘုဝံၤကျီၢ်ဖိအီၣ်ဆၣ်လံ ဒီပုၢ်ဝဲၢ်. ဒီးကွၢ်ပျၢ်လီၤကျီၢ်လၢခီဘ့ၣ်မးနီၤ. မ့မ့ၢ်လၢယဲဒၣ်ယကၠီကျီၢ်ကျါန့ၣ် ဟးဃုအီၣ်ဘုခ့သၣ် မ့ၢ် ဃုအီၣ်ဘုခ့သၣ်ကျီၢ်, အဝဲမ့ၢ်ထံၣ်ဒၣ်ဝဲတၢ်ခုမါန့ၣ်န့ၣ်, အီၣ်ဒၣ်ဝံၣ်မး, အကိးထူဒီး ဖျးခီနီၤ ဒီပုၢ်ဝဲၢ်, အကဲ ဖၣ်ခီနီၤ, အကဲပလဲၤလၢဘုခ့ကျီၢ်မး, ပလဲၤဖျးအီၣ်ယုၢ်လၢ red corn နီၤ, အကဲဒ်သိး လၢဘုခ့ကျီၢ်မး, မ့ၢ် ကန့ၣ်မး, မုၢ်ဂၤတဲဝဲပှၤ အဝဲဒၣ်မ့ၢ်ကိးလၢ popcorn န့ၣ် အကဲမုၢ်ဂၤဝဲဂၤတဲဒၣ်ကဲဒ်သိးလၢ ဘုခ့သၣ်ပှၤဝဲဒၣ်ဖးထီၣ်အကဲပ့ၢ်တကျါမး, မ့ၢ် corn ယိယိကန့ၣ်ဒီးအကဲဒ်သိး ဘုခ့သၣ်, အကဲဘုခ့သၣ်မး, ပကလဲၤလၢ farm မး, farm ဒီးပသ့ၣ်ညါမး အကဲ farm ဒီး မ့ၢ်ကလီၤဝါကိးမးယိၤကိးလၢယၤတဘၣ် အကဲ farm ဒီးဘၣ်ဒီးကလီၤဝါလဲၣ်နီၤ, မ့မ့ၢ်လၢပကယိၤဒီးကိးလၢ ไร မးနီၤ, မ့မ့ၢ်လၢ farm corn ဒီး ပကလဲၤဖျးအီၣ်လၢ ไร နီၤ ဒီပုၢ်ဝဲၢ်နီၤ, အကိးတူဖျးအီၣ် ไร နီၤ ဒီပုၢ်ဝဲၢ်နီၤ. ပတဲဘၣ်ဒီပုၢ်ဝဲၢ် ပလဲၤဘၣ်တကိး, ဘၣ်တဲကလီၤဝါဒီး ဘၣ်ဖျဲၣ်ထံဖျဲၣ်လံနၤဘျီညါ, မ့ၢ် ပှၤလဲၤတဂၤမဟါ ဒုးလဲၤစဲးအီၣ်တခွဲးဒီး ပှၤသးကယုၢ်ဘၣ်နီၢ်ခိမိၢ်ကဲ, နီၢ်ခိမိၢ်ထိယၤမ့ၢ်ထံဒ် ပှၤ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 သးခုဘၣ်ယၤ, ဟဲက့ၤမုၢ်ဟါထံ, ပှၤဒီပုၢ်ဝဲၢ်မုၢ်ဟါလီၤဒီး ယလဲၤထုးထီၣ်က့ၤယတၢ်ဒီး ဘၣ်လၢ အီၣ်မ့ၢ်ဝံၤလံမး, တန့ၢ်မးလီၤဟဲဘၣ်တပၢၢ်လၢၤဝဲဘၣ်နီၤ, ဘျီဒီး ယန့ၢ်ညၣ်ပျံၤတၢ်တဘိဘိနီၣ်အံၤန့ၣ်, ညၣ်ပျံၤဂီၢ်ဒိၣ် ဖးန့ၢ် လွံၢ်ဘိ, ဖးဒိၣ်န့ၣ်, နီၢ်ဆံးဒ်တန့ၢ်မုၢ်ဆါခါလီၤမး, နီၢ်အံၤနီၢ်အံၤလီၤန့ၣ် ခံဘိ, တဘိနီၤ, တဘိ, န့ၢ်အီၣ်ယဲၢ်ဘိ, ညၣ်ဘီဒံးဘၣ်, ဖဲညါဒီးညၣ်ဝါတဘိ ညၣ်ကမၤတဘိ, မ့မ့ၢ်ညၣ်ပျံၤခါန့ၣ်ဖးန့ၢ်နီၤ, မ့ၢ်, မုၢ်ဆါခါမ့ၢ်န့ၢ်ဝဲကန့ၣ်ဒ်ကွၢ်ဂ့ၤနီၤ, ကွၢ်ဂ့ၤ, တဘိဘိဖးန့ၢ်ဒီးဝဲ, ဂီၢ်ဒိၣ်ပျံၤ, ဝဲပတဲအဝဲလဲၤဖျးဘၣ်တကိးယုၢ်အီၤနီၤ, မ့ၢ်, ခါဒီး ဒီးထၢၣ်စံၣ်ထၢၣ်ဒီးအဝဲ ဖျးအီၣ်ယုၢ်လံနီၤ, အဝဲဘိးဘုခ့လံနီၤ, ပကလဲၤဖျးယုၢ်နီၤ, ဘၣ်ခၢၣ်ပကန့ၢ်ယုၢ်ဒံးနီၤ, မ့ၢ်, လဲၤဘၣ်တကိးနီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ်နီၤ, တခါဒီးမံၤပှၢ်ဆဲးဝဲ န့ၢ်တဒုလံနီၤ, အဝဲဒီးဆဲးန့ၢ်တဒု, ယုၢ်ဝါမဲာ်နီၤ, ယုၢ်ဝါမဲာ်, ပကျိာ်ပူၤကျါ ယုၢ်ဝါမဲာ်လဲၣ်လဲၣ်, ဝဲဒၣ်တဒု အမိၢ်ကဘၣ် တၢ်လၢယုၢ်န့ၣ် ယကတဲဘၣ်နၤနီၤ, နမ့ၢ်မိၣ်သးနနၢၤဘၣ်န့ၣ် နမ့ၢ်ထံၣ်အံၣ်သီသီကန့ၣ် နဘၣ်နၢၤလိၤဟီ, နီၢ်ခုမိၢ်, နၢၤလိၤဟီဒီးခုဘၣ်, နၢၤလိၤဟီတၢ်မံၤမီၢ်တၢ်တသီၣ်ဘၣ်, ဘၣ်ဒီးဘၣ်ကွဲးဖးကၠိနၤဒီး, မ့ၢ်ယုၢ်ဝါမဲာ်တဒုလံ ဒီပုၢ်ဝဲၢ်နီၤ, တခါဒီးအဘၣ်ဒံးမး, အဂီၢ်ဒိၣ်ယလီၤ, ယုၢ်ဝါမဲာ်ဒုး, ပှၤထံနီၣ်ပိာ်ဖဲလဲၣ်နီၤ, အန့ၣ်သိးပခူၣ်န့ၢ်ဒုးန့ၣ်ညါနီၤ, န့ၣ်န့ၣ်ဒီး ဒိၣ်ဒံး, န့ၣ်န့ၣ်နီၤ, အန့ၣ်န့ၣ်န့ၣ်ဒီး, န့ၣ်န့ၣ်နီၤ, လၢမုၢ်ဘၣ်အီၣ်တၢ်ဝံၣ်ဘၣ်လၢအီၣ်ဒီးကဲလီၤ, ပဝဲ မံၤကထၢမူဘိၣ်ကထူၣ်အီၤဒီးတနံၤညါ, မူဘိၣ်ကထူၣ်ဘၣ်လၢပကဒါ, အက့ၤသုးတၢ်ဘၣ်, အမံၤပှၤဆ့ၣ်နီၤတၢ်ဝံၣ်ခဲကဲ, တၢ်တိၢ်နီၣ်စၢကနၤပၢ်, ဟဲတုၤလၢမံၤပှၢ်လံနီၤ, မံၤပှၢ်မ့ၢ်အီၣ်တၢ်ဝံၣ်န့ၣ် မၤအီၣ်ဘၣ်လီၤ, မၤမ့ၢ်အီၣ်န့ၣ် မံၤပှၢ်ဘၣ်ဟ့ၣ်အီၣ်လီၤ. နကျဲဝဲနထီၣ်စဲးကဲးဘူးယလီၤ, ထီၣ်ထူၣ်ဒ့ၣ်ဒီး, မုၢ်မး, ပကခူၣ်ယုၢ်ဘၣ်မဲာ်ဖဲကိး, မ့ၢ်, အဖိကၢၤန့ၣ်, ကၠီဆိခဲမး, ဘၣ်အီၣ်ဆၣ်လီၤ, ဒ်သီလီၤနဝံၣ်စးဘၣ်န့ၣ်, ဒ်သီလီၤန့ၣ်, တၢ်ဘၣ်လၢဘၣ်ထွံၣ်ကိးမတုၤကၢ်, အဘၣ်လၢညီထွံၣ်, ဆဲးဒ်ဒီးဘၣ်လၢညီထွံၣ်လီၤ. တၢ်ထူးလီၤဒီး, ပတကူၣ်န့ၢ်က့ၤဘၣ်လၢန့ၣ်ဘျီ, ပကလဲၤကွၢ် ပယုၢ်ပူၤဃဲကိး ပလဲၤကူၣ်ဘၣ် ကဲဒီပုၢ်ဝဲၢ်နီၤ, ခဲခါဒီးပဟဲတုၤလၢယုၢ်ပူၤလံနီၤ, ဝဲဒၣ်ကၠီတဲဒၣ် မဟါဆဲးဒၣ်တၢ်လီၢ်အီဝဲဒၣ်မး, တၢ်တဝံၣ်ဆှးဘၣ် မ့ၢ်မ့ၢ်ဘၣ် မ့ၢ်လံန့ၣ်ယၤဒီးဝဲဒၣ်လီၤ, ယထံၣ်ဒီးလံ အပှဲၤ အယုၢ်ဝဲမဲာ်တကျါ ပှၤ ပဒိၣ်ဖိဒိၣ်မးတကျါ ယုၢ်ဝဲမဲာ်တကျါ မ့ၢ်တၢ်တဒံးအဂီၢ်ဒိၣ်မးဒီးပှဲၤ ဆီၣ်တံၢ်ဘၣ် ကွၢ်ကွၢ်လၢဒီးပှဲၤ ဃ့ကွၢ်ဒီးပှဲၤနီၤ ကဲ ဒီးပှဲၤနီၤအံၤ အဝဲဒၣ် တဲယုၢ်ဝဲမဲာ်ပူၤတၢ်ဆူၣ်နီၤ ဒီးပှဲၤနီၤ မ့ၢ်ကီးဒ်သ့လၢတလီၤဘၣ်မး ယကျီတၢ်ဘျီသ့လၢလီၤနီၤ ယုၢ်ဝဲမ့ၢ်အိၣ်နၤသ့ကိးတဒုနီၤ ယကွၢ်န့ၣ်မး မ့ၢ်အိၣ်ကိးတဒုလီၤအိၣ်အါဘၣ် န့ၣ်ဒီးပှဲၤ အပူၤထီၣ်ခိၣ်လံ ပူၤထီၣ်ခိၣ်ဖဲလီၤနီၤ အပူၤထီၣ်ခိၣ်တလဲၤအါဘၣ် လၢလဲၤခူၣ်ဒီးနီၢ်ခုမိၢ်ဒုန့ၣ် ပူၤထီၣ်ခိၣ်ဖးန့ၣ်နီၤ ခုမိၢ်နီၤ ဒီးပှဲၤပူၤထီၣ်ခိၣ်ဖဲနီၤ အပူၤနီၢ်ကၠီဖဲနီၤ တကၠီစုလီၤသးအါယဲဘၣ်နီၤ ဘူးကီၢ်လီၤနီၤ ဝဲဒၣ် ဒီးပှဲၤနီၤ ခူမုၢ်နီၤ တၢ်ကပာ်ယီၤယီၤယါခူမုၢ် ကဲ ဒီးပှဲၤပတတဲအါဘၣ် ပခူၣ်ဘၣ်တကိးဟီနီၤ ကဲ ဒီးပှဲၤနီၤ ပကဆှၢလီၤပဘီကဆူဘိလီၤနီၤ ဝဲဒၣ်ပကစးထီၣ်တၢ်ဖံးတၢ်မၤဟီ ဒီးပှဲၤနီၤ ခူၣ်ဘၣ်တကိးလၢယုၢ်နီၤ ဒီးပှဲၤနီၤ တနံၤညါ ယုၢ်ဒီးမိၢ်သၢ ပှၤပကသံးကဲပူၤထီၣ်ခိၣ်နီၤ ခုမိၢ်နီၤ မ့ၢ် ပကသံးကဲပူၤထီၣ်ခိၣ်ဒီးပှဲၤ ယုၢ်ဒီးမ့ၢ်အိၣ်တဒုလဲၣ် အဒိၣ်ဒိၣ်ဘၣ်ဘၣ်ဒီး အအံၤဝံၤဒီးဆံးဆံးလီၤ ဘျီဒီးအပူၤထီၣ်ခိၣ်သ့အံၤပ့ၤလဲၣ်လီၤ တဆိကမိၣ်န့ၣ် ကဲ မ့ၢ်တတီၤယုၢ်ဖဲ မဟါကိးမိၢ်ပှၢ်ဖးထီၣ်ဖဲ တၢ်စူၤခး ဘျီဒီးအဝဲ အဟးဖးမိၢ်ပှၢ်ယါန့ၣ်မး ဟးဖးမိၢ်ပှၢ်လံ ကဲမိၢ်ကနီၤ မ့မ့ၢ်အဖးဒီး အဖး အဖးက ဖးကနီၤ အဖးကွၢ် တဲဘၣ် နီၢ်ခုမးနီၤ ဟဲကၠီတပီၢ်တူၢ်ဃာ်နၤဝဲ ဘၣ်ဆံးမ့ၢ်တံၢ်ယဲ ဝဲမ့ၢ်ကံၣ်ဒွးတကဲး မၤခူၣ်တၢ်ကၢၢ်ကၢၢ်နီၤ ခုမးနီၤ မ့ၢ် ခူၣ်တၢ်ကၢၢ်ကၢၢ် ဘၣ်ယၤဖဲပဟဲခူၣ် ပန့ၢ်ဒီးဒ်အဖိယုၢ်ဃိးထံန့ၣ် တၢ်ပာ်ယၤ တၢ်လၢ တၢ်ကပာ်လီၤတီၢ်ချံ တၢ်ပာ်အံၤလဲၣ်နီၤ ယကလဲၤခူၣ်ခဲကိးဒံး ဒီးလီၤပီတူတဘၣ်ဒီး လၢပာ်ဟီန့ၣ် ယကလဲၤခူၣ်ခဲကိး အအိၣ်တဆူမးမ့ၢ်ကီး အိၣ်တဆူန့ၣ် အအိၣ်ဘၣ်ယၤဘၣ်ဘၣ် ကဲ ဒီးဝဲပတဲဘၣ်ပကဖျးလီၤနီၤ အိၣ်ဒီးဘုခ့သးဖျၢၣ်မး ဘုခ့သးဖျၢၣ်ဘၣ်ဆါန့ၣ်မ့ၢ်ပှၤယဲၢ်ဘၣ် မ့ၢ်ပှၤမ့ၢ်ဆါတကံလိာ်ယဲၢ်ဘၣ် ဘၣ်စၢၤလီၤလၢတၢ်ပျီပူၤဘၣ် ကံလိာ်ယဲၢ်ဘၣ် ဆါဖျၢၣ်ယဲၢ်ဘၣ်ကဲ မၤလဲၢ်ထီၣ်ပူၤန့ၣ်မး ပီၢ်တူၢ်ဖျုယဲၢ်ခုဘၣ် ဖျုဝဲလဲၣ် ဖျုန့ၣ်ဘၣ် ဖျးဘၣ်တကိးယုၢ်လၢဘုခ့ကျိာ်ပူၤကဒီးလံ ဒီး ဝဲဖျးဘၣ်တကိးယုၢ်ဒီးတခီနၤ မ့ၢ်တခီညါဒီးမ့ၢ်ကျ့မ့ၢ်ကျိာ်ဘၣ်ဒီးကြၢးမးမိၢ်ပှၢ်ကအိၣ်က့နီၤ ဝဲခုဘၣ် မိၢ်ပှၢ်မ့ၢ်တအိၣ်ဒီးဘၣ်ဘျီဒီး မ့ၢ်မံၤပှၢ်ဒီး အဲၣ်ဘူးအီၤဘျဲၣ်လီၤယဲ အဲၣ်ဘူးအီၤဘျဲၣ်လီၤ ခုမိၢ်နီၤ မ့ၢ် နအဲၣ်ဘူးဘျဲၣ်သ့ၣ်အလံၤခွါအဲၣ်ဝဲဒိၣ်ကတၢၢ် အဲၣ်ဘူးကဲအဖိမုၣ်တဂၤလီၤ လီၤတဲာ်လၢလံၤခွါအဲၣ်ဝဲလီၤကစဲ အဲၣ်လံၤခွါဒိၣ်ကတၢၢ်ယဲတၢ် နီၤ တၢ် လံၤခွါလီၤမၢ်တဘျီ တၢ်ဃုဖးညါ တၢ်အိၣ်ဝဲတသ့လၢၤ အိၣ်သ့ဝဲလဲၣ်နီၤ တၢ်နီၢ်ခိဒိၣ်ယီၤန့ၣ်ဒီး အိၣ်ခိးသူလၢဖုလၢကလမၤဖလးနီၤကဘၣ် တၢ်ဖုတဲလၢကတီၢ်ဒီး အိၣ်ခိးသူဖုလၢကလမၤဖလး အမုၢ်ဂၤနၢ်ဟူဝဲအကိးဖုသီၣ်ဘျီ ဖုဆိကမိၣ်လၢပိာ်တဃာ်ကိး လၢအဖုပျံၤတၢ်သ့ဘၣ်လီၤန့ၣ် ယဲဒၣ်အပူၤထီၣ်ခိၣ်လၢအပူၤလဲၤလၢအကလဲၣ် အဘၣ်ကွဲၢ်နီၣ်ခါသ့ၣ်နီၤ တဆီၣ်တံၢ် မ့ၢ် အကဘၣ်လဲၤကမ့ၢ်က မ့ၢ်ဆီၣ်တံၢ်န့ၣ် အလီၤတံၢ်ကဲးနီၤ မ့ၢ်ဆီၣ်တံၢ်န့ၣ်လီၤတံၢ်ဝဲ ဆီၣ်တံၢ်ဘၣ်ကဝဲအိၣ်တကၠိတလီၢ်သ့ဝံၤ ကန့ၣ်ဒီးဖုဘၣ် လၢဟီၣ်ခိၣ်ပှဲၤက့မး ပှၤတူၢ်ဟီၣ်ကနၣ်တအံၤဘၣ် မ့မ့ၢ်လၢအမ့ၢ်ဆီၣ်တ့န့ၣ် မိၢ်ပှၢ်အိၣ် မ့ၢ်တမုဒုးစဲးနီၤ ကဘၣ်နီၤ လီၤတံၢ်စဲးနီၤ. ကွၢ်ပခိၣ် ပခိၣ်ဖဲပှၤဒဲကပၤ ပှၤကဒုးဒီး ဆီၣ်တ့ဒီး ဆီၣ်တ့ဒီး ကဲ ဒီပုၢ်ဝဲၢ် ခိးကွၢ်ဘၣ်တကိး ပကဘၣ်ခူၣ်ယုၢ်တဆူအံၤမး မိၢ်ပှၢ်ကအိၣ်ယၤနီၤ. ဆီၣ်တ့ဟီ တၢ်လီၢ် ထံၣ်လၢပူၤလီၤဆါလၢ ဘၣ် တၢ်လီၢ်ဒုးဒုးဟီၣ်ခိၣ်လီၤကမူၣ်ဖျါန့ၣ် ဃုဘၣ်ပူၤကီစဲး အီ ပူၤလီၤမၢ်အဃုဘၣ် လီၤမၢ်နာ်က့သ့ၣ်ဒုးကဘၣ်ဃု ကဘၣ်မ့ၢ်အသုတ့တၢ်ခဲလၢာ်. ခူၣ်ဘၣ်တကိးဒီးခဲကိးဒီးနီၤ ဒီပုၢ်ဝဲၢ် မ့ၢ်ကဟးဃုဆီပူၤထံၣ်ဒီးဝဲ မ့ၢ် ကဲ ဒီပုၢ်ဝဲၢ်နီၤ ခူၣ်တၢ်ဒုးန့ၢ်ဖးယံာ်လံနီၤ ဃုအပူၤတဘၣ်ဘၣ်ဒီပုၢ်ဝဲၢ် ဃုတဘၣ်ဘၣ်ပှၤတၢၢ်နီၤ. ပှၤထံၣ်ဆူနီၤ စုဆးဘျီ ခူၣ်ထံၣ်လၢန့ၣ်ဆူခူၣ်ကတၢၢ် ထံၣ်လၢဆူခူၣ်ကတၢၢ် ခူၣ်ကတၢၢ် ခဲဆူလၢတမ့ၢ်နီၤဆူဘၣ် အတမ့ၢ်ဘၣ် ယသ့ၣ်ညါဘၣ်ဒီး အကဲဟီၣ်ခိၣ်ဖီလာ်လီၤကမူၣ် ဟီၣ်ခိၣ်ဖီလာ်လီၤကမူၣ်ဒီးကပၢၤပၠးန့ၣ်ကွၢ် နခွဲးဟီ နကိးလိဒဲး နကယးတဘၣ်ဘၣ် ယယုၢ်ပူၤလဲၤဖဲလဲၣ်ပာ်ဖဲလဲၣ်ပာ် ယးတဘၣ်ဘၣ်. မ့မ့ၢ်လၢ အဝဲမ့ၢ်ကန့ၣ်ဘၣ်န့ၣ် နခူၣ်ညီ ယဟုဘၣ်မး မ့ၢ်လဲၤကမူၣ်ကမူၣ် ယကမူၣ်ကိးပာ်လီၤ ယးတဘၣ်လၢၤ. ကဲ ဒီပုၢ်ဝဲၢ် ပဃုတဘၣ်ဘၣ်ဆိ ပကဖျးလၢပူၤထီၣ်ခိၣ်ဖးလီၤနီၤ. တၢ် ကဲ တၢ်ကူၣ်လၢာ်မး တၢ်ကူၣ်လၢာ်န့ၣ် ပကဖျးလၢထီၣ်ခိၣ်ဖးဒံး နီၢ်ဟုမးနီၤ. ယၤဘၣ်ဝဲဒၣ် တၢ်ကပာ်ယၤန့ၣ် နခိၣ်မုာ် ဒီပုၢ်ဝဲၢ် ယၤဘၣ်ကိးဒီးလၢထီၣ်ခိၣ်တပၤနီၤ တၢ်တပၤဒီး ခိၣ်ထီၣ်ဒီးဘိးလံဘၣ် ဟးဃုဟးဝါလၢခိၣ်ဝံၤထီၣ်ပူၤ န့ၣ်ထီၣ်ယုၢ်ဖးဒိၣ်ဒံး ကဲ ပကလါလၢပာ်ဟီ အိၣ်ဖဲလဲၣ် အပူၤဖဲလဲၣ် အီၣ်တၢ်ဆူန့ၣ်လီၤ. ဘၣ်သ့ၣ်ဒီး နသ့ၣ်ဘၣ်ဘျီပူၤ ဘၣ်သးပျံၤလၢပူၤလီၤမး နမ့ၢ်သ့ၣ်ယါလၢပတထံၣ်ပူၤ မ့ၢ်ဘၣ်ပူၤထီၣ်ခိၣ် ဘၣ်လၢသ့ၣ်အတၢ်ဆိ မ့ၢ် ခိၣ်ဘၣ် အယုၢ်ဒုးအိၣ် နသုဟဲ အအိၣ်လၢတုၤ အိၣ်အကဘၣ် လၢညါအီၣ်တဘှံးပူၤလီၢ်လံၤဝဲဒၣ် တၢ်ဘၣ်ခူၣ်လဲၤထီၣ်တၢ်လၢန့ၣ်ဆူလဲၤလၢန့ၣ်ဆူ အဝဲဘၣ်ဝံၤပူၤလီၢ်လံၤဒီးလံအကဘၣ် အဝဲဘၣ်ဝံၤပူၤလီၢ်လံၤန့ၣ် မ့ၢ်လံကလီၤကဲလၢအပူၤ လၢလဲၤကၠီလီၤသးဆူယဃုတဘၣ်ဘၣ်ယါန့ၣ်မး ဃုမ့ၢ်ဘၣ်န့ၣ်ညီကဲ ကဲ တလိၣ်ဘၣ်ဒီပုၢ်ဝဲၢ် မ့ၢ်တန့ၢ်ဘၣ်နာ်က့ၤသ့ၣ်န့ၣ် မ့ၢ်ပှၤဟ့ၣ်ဒီးအီၣ်ယုၢ်တဒုလံ ဟဲကၠီဒီးညၣ်ပျံၤစၢ်ဘၣ် ညၣ်ပျံၤမၤဟးလိာ်န့ၣ် တပူၤညါနီၤ ဃုမနီၤ ယဲၢ်ဘိ ဆိကမိၣ်ဒုးဒီပုၢ်ဝဲၢ်အီၣ်ဒီးယၤကဝံၤလီၤ ဝံၤ တဲမိၢ်ပှၢ်အိၣ်တၢ်ဒုး အိၣ်လီၤတ့ၢ်ကျးန့ၣ် သ့ၣ်ညါ ယနဘၣ်ကယီကယီမး ပှၤဖးကၠိနၤထံယံၤထီၣ်ယံၤထီၣ်ဘျီကျဲဟီၣ်ယီၤယီၤ မ့ၢ် နမ့ၢ်ဝံၤပူၤလီၢ်လံၤညါန့ၣ်န့ၣ် ထီၣ်လၢန့ၣ်ဆူဒံး တၢ်မ့ၢ် တၢ်ပူၤထီၣ်ခိၣ်မ့ၢ်ခိၣ်တမုာ်ဘၣ်, တၢ်ပူၤလီၤမၢ်ညီ, အဆီၣ်တံၢ် အဆီၣ်တံၢ်လီၤ ယတဘၣ်ကဲဘၣ်, အကဲ အကဲဒ်သိး အဝဲဒၣ် အခိၣ်လီၤမူၢ် တၢ်ပူၤဆိအဃိမး, တဂီၤဒီးဆိလီၢ်ခံ ခိၣ်နူာ်တကမၣ်တၢ်ကဲအိၣ်ထံဝံၤပူၤဒီး, မ့ၢ်သ့ၣ်တ့ၢ်အီၤဒီးသ့ၣ်လၣ်တမ့ၢ်အီၤ ကဘၣ်, သ့ၣ်လၣ်သ့ၣ်လၣ်ဖျိး ဖျိးလံအီၤ, သ့ၣ်လၣ်ဖးယီၢ်ညါဒီးနီၤ အိၣ်ထဲဝံၤပူၤလဲၣ်ကွၢ်, ဝံၤပူၤန့ၣ်, ဝံၤဃါန့ၣ်, ဝံၤပူၤဃါ, လီၤဘှံးလံအကပၤ, လီၤဘှံးလံ, လီၤဘှံးကလဲၤလၢတထံၣ်လၢၤပူၤကွၢ်, တထံၣ်လၢၤ, ထံၣ်လၢၤ, မ့ၢ်ထံၣ်လၢၤဘၣ်ဘျီဒီး မၤတဘၣ်လၢၤက့ဘၣ်နီၤ, ထံၣ်ဘၣ်ပှၤတၢ်, တၢ်ဘၣ်ဒိ ယမၤတဘၣ်နီၤ. ခုပာ်ဃုအပူၤတဘၣ်လၢၤဘၣ် ခုပာ်, တပူၤဒီးဝဲ, မိၣ်သးပူၤဘၣ်ဒီးနီၢ်ပၤဒီးယုၢ်ပူၤအိၣ်, ဆဲးအဝဲန့ၣ်က့ၤတဒု, အခုဒီးတဘၣ်တီၤ ကဲ ဒီပုၢ်ဝဲၢ်ဒီး အဝဲဒုးခူၣ်ဒုး တထံၣ်လၢအပူၤဘၣ် ဒီပုၢ်ဝဲၢ် sorry ကွၢ်လံ, တထံၣ်လၢအပူၤန့ၣ် တလီၤမး, ဝါလီၤတဂ့ၤဒီး ထုးအီၤနၤန့ၣ်တဘၣ် နဂီၢ်ဒိၣ်ယၤန့ၣ်ဘျီ, တထံၣ်လၢဒီး တၢ်နမၤတတဲနၤဒီး ပူၤထီၣ်ခိၣ်န့ၣ် နဘၣ်သ့လီၤ နတဲလိၣ်သ့လီၤဘၣ်, တၢ်ယကွၢ်နၤတဘျးတဘျးလဲၣ် ခုဘၣ် ဟိးထီၣ် တၢ်ကဘျီအဝဲဒၣ် နၢတဘၣ်ယဲ, နတဲမးနၢသု, အဆီၣ်တံၢ်သးကဘျီနၢတဘၣ်ဒီးဝဲ, ဝဲဒီးလ့တဆူ, တၢ်လၢအပူၤ အိၣ်ဒီးအဝံၤဒီးပှၤ တၢ်လၢအပူၤထီၣ်ခိၣ်, အအိၣ်ဘူးလိာ်သးကအံၤဒီး ကြၢးဘၣ်မနုၤဃုဘၣ်ဒီးဃုဘၣ်နီၤ, အဘၣ်ညီနုၤလဲၣ်, ဃုတဘၣ်ဘၣ်လီၤ နဘၣ်ညီနုၤလဲၣ်, ဘၣ်နၢတဘၣ်ဘၣ်ဒီးပှၤမၤနၤက့ၤ ဟီၣ်ခိၣ်လၢအလီၤဂာ် ဟီၣ်ခိၣ်အံၤမုၢ်ဂၤ, ဟီၣ်ခိၣ်လၢအလီၤကမိၣ်, ဟီၣ်ခိၣ် Arizona, ဟီၣ်ခိၣ်ဘီဘီနီၤ, ဒီပုၢ်ဝဲၢ် တန့ၢ်ဘၣ် sorry လီၤ, လီၤကမိၣ်လီၤအပူၤဟးဂီၤဟးမၢ်ချ့နီၤ, ကဲ ဒီပုၢ်ဝဲၢ် sorry လီၤနီၤ, တၢ်ဘၣ်ပျၢ်ဒီးလၢဝံၤပူၤနီၤ ကွၢ်ကွၢ်န့ၣ်န့ၣ် ခိၣ်ပူၤတၢ်, မ့ၢ်ဝဲထီၣ်တဲလိာ်သးကလဲၤဃုလၢ, ခိၣ်ဒီးလၢန့ၣ်ဆူပူၤတၢ်, လူန့ၣ်ဆူပူၤတၢ်, လဲၣ်န့ၣ် ဝံၤပူၤလဲၣ်ဒီး ယမၤတဘၣ်လၢၤဘၣ် ယခူၣ်တကဲလၢၤဘၣ်ဒီး, မ့ၢ်ဝဲတဲလိာ်သးလဲၤဃုညါ, ဆၢသးကလဲၤဃုညါ ယၤမ့ၢ်ပှၤထိတၢ်ဘျီတဲဒၣ်ဆဲးယုၢ်န့ၣ်တဒုလံ ဟဲဒီးခိၣ်ဒီးယုၢ်ယုၢ်တစးဘၣ်တဲဒၣ်, ဟဲဘျီဟဲဒုးန့ၢ်ယၤယုၢ်ဒုး, လၢဝဲဒုးအဖျၢဝဲန့ၣ်လံ, ယမ့ၢ်ပှၤပိာ်မုၣ်ဟဲဒုးန့ၢ်ယၤဒုးဒီး, ပှၤအံၤဝံၤအံၤဝါတအိၣ်နီတမံၤ, တၢ် sorry လီၤဒီပုၢ်ဝဲၢ်နီၤ, ဘၣ်ဒိမုၢ်ကတဲဒၣ်, Oh my god, တနံၤညါဒီပုၢ်ဝဲၢ်နီၤ ပတန့ၢ်ယုၢ်ဘၣ်, က့ၤဃိဖဲမ့ၢ်ပှၤဟ့ၣ်လီၤယၤဒုးလီၤ, ပကက့ၤဝံၤအီၤအံၤခါဒီးဖံသးထံယၤန့ၣ်ကဲလံ, ပကကးဒီးညါပျံၤယၤန့ၣ်ကဲအကမိၣ်, ဒီးအကဘၣ်တဲဒၣ်အဘၣ်ဘၣ်လီၤ ပအီၣ်ဘၣ်တၢ်နီတမံၤလၢတၢ်နံၤညါ, ခါခါမုၢ်ထူၣ်ဃ့လီၤလံ ပှၤဘိးဘုခ့ကဲအီၣ်မ့ၤကဟဲလီၤဒီးတၢ်မၤလီၤဒီပုၢ်ဝဲၢ်, ပကက့ၤဃိယုၢ်လၢဒဲးအီၤဒီပုၢ်ဝဲၢ် ဘျီကးဒီးညါဖိယၤန့ၣ်ကဲအကမိၣ်, ဝံၤအီၤယုၢ်ခါထံဒီးညါဖိကးနီၤဒီပုၢ်ဝဲၢ် အီၣ်ဘၣ်တကိးနီၤ, မၤတဘၣ်ယဘၣ်တနံၤညါဃုအီၣ်ဃးအီၣ်တဘၣ်ဘၣ်ဒီပုၢ်ဝဲၢ်, ဆိကမိၣ်မုၢ်အခီဒီးကလဲၤဃုအီၣ်က့ၤဒီပုၢ်ဝဲၢ်ညါ, ဘျီဒီး မ့ၢ်ပှၤတဲကဲန့ၣ်ဘျီဒီးကနၣ်လိၣ်နၢ်စ့လံဟီဒီး, တၢ်ဂ့ၢ်တၢ်ချံကဝါလီၤထံကျါတဘူၣ်ယဲဘၣ်, တၢ်မုၢ်နၤခီတၢ်ချံဒိၣ်ထီၣ်ဒီး, တၢ်ချံဒိၣ်ထီၣ်လီၤ ဆိကမိၣ်သးဝါလီၤဒံးဘၣ်လီၤဒီးကဲ, ကကွၢ်ထွဲလီၤ, တၢ်ဆိၣ်ချ့တစဲးမး, ဘျီဒီးဝဲ, ပတဲန့ၣ်နီၤ, ဒီပုၢ်ဝဲၢ်လၢထံခံ, sorry လီၤဒီပုၢ်ဝဲၢ်နီၤ, ခဲမုၢ်ဆ့ၣ်ဟီဒီး ပကလဲၤထီၣ်ကဒါက့ၤလၢထံခံနီၤ ခဲမး, ပကလဲၤလၢထံကျိသၢဘိဘၣ်ခဲဝဲ ပကန့ၢ်ချံတဘ့ၣ် န့ၣ်, န့ၣ်, ချံဒ်သ့ၣ်ညါဘၣ် ကဒီၣ်န့ၢ် ကဒီၣ်နီၤ, မ့မ့ၢ်လၢမုၢ်နၤဒီးချံနဘၣ်လ့လၢမုၢ်နၤ, နာ်က့ဒီပုၢ်ဝဲၢ် တလိၣ်ဘၣ်တနံၤညါ, ပအီၣ်ဘၣ်တကိးယုၢ်ဒီးညါနီၤ, ညါဒီးပန့ၢ်လၢမဟါလံမး, လၢမဟါပ, ဟ့ၣ်ကွၢ်လိာ်ကွၢ်ဒီပုၢ်ဝဲၢ်တစဲးမး, န့ၢ်ညါမဟါနီၤမး ပကဟ့ၣ်ကွၢ်လိာ်ဒီးဒီပုၢ်ဝဲၢ်တစဲးဖိနီၤ, ဘျီဒီးပကက့ၤတ့အီၣ်ဘၣ်တကိးဟီနီၤ, ဆိကမိၣ်ကဝံၤလီၤယၤ, လီၤတံၢ်ကျး, လီၤတံၢ်ကျးနီၤ, ကဲဒီပုၢ်ဝဲၢ်နီၤ အဝဲဒၣ်လဲၤကွၢ်စၢ်နီၤ, တခွဲဒ်တဘၣ်လၢနီဘိဘၣ်နီၤ မုၢ်လီၤဘၣ်, လဲၤကွၢ်ကဒါစၢ်မုၢ်ကီးဒ်နကွၢ်လၢဒီပုၢ်ဝဲၢ်, လီၤခွဲး, ကွၢ်ကွၢ်အံၤ, ညၣ်ပျ့ၤ, တဘိဘိဂီၢ်ဒိၣ်မး, ညၣ်ကမါ, ဝဲညၣ်ပျ့ၤတဘိဘိန့ၣ် ဒီပုၢ်ဝဲၢ်, ကွၢ်ကွၢ်, ညၣ်ပျ့ၤတဘိဘိ, ခုဘၣ်, ဖးန့ၣ်, အဘၣ်ဘံဘူမုၢ်တၢ်လီၢ်အံၤ, ဘၣ်နီၤ, ဒီပုၢ်ဝဲၢ်အံၤ, တၢ်မ့ၢ်တၢ်ဟုပကးလံ, အီၣ်မ့ၤဝံၤခါ, အီၣ်မ့ၤဝံၤလံမး, ဒီပုၢ်ဝဲၢ်အံၤနီၤ, ညၣ်ပျ့ၤ, ညၣ်ပျ့ၤယဲၢ်ဘိ, လဲၣ်တဘိယမ့ၢ်ယၤဘၣ်ယၤ, ညၣ်ပျ့ၤ, ယဲၢ်ဘိတၢ်ဘိယဲၢ်ဘိန့ၣ်လဲၣ်နီၤ, အဂီၢ်ဒိၣ်နီၤအံၤ, အဂီၢ်ဒိၣ်လွံၢ်ဘိအံၤ, အဂီၢ်ဆံးအိၣ်တဘိလီၤ နဲသိးပဃိမုၢ်ဆါကီးန့ၣ်, ဘၣ်ညၣ်ကမါဖိလ့ၣ်တဘိ, ဖးန့ၣ်ဒီးခုဘၣ်, ဖးန့ၣ်ဖးန့ၣ်, အလိၣ်တၢ်ဟီ, ညၣ်ဘုး, ညၣ်ဝါဖိ, ညၣ်ဝါဖိဒီးဝဲ, လီၤန့ၣ်လၢညၣ်လူၢ်မုၢ်ကီးတဘိ, ယဘိခီဝံၤလံ, ညၣ်တဘိ, ယဖီထီၣ်ဒီး ယဟဲက့ၤဒီး ဆိကမိၣ်သဲက့ၤဝဲက့ၤသ့ဒီး အဝဲဒ်ဒီးဆူဘၣ်, အန့ၣ်ကဒ်အံၤ, အဘၣ်ဒီးနီၢ်ဒိၣ်ခံဘိတဘုးညါလူ, အဘၣ်တဘိန့ၣ်ဒီး ဖီန့ၢ်ဒီး မ့မ့ၢ်မၤဘုးက့ဘၣ်, ယဘိးအကီၢ်ဝံၤလီၤဒီးဆူလီၤဒီး ဆိကမိၣ်သဲက့ၤသ့ဃၢၤဝဲက့ၤ, မုၢ်ကဟါလီၤ သ့ဃၢၤဝဲက့ၤလီၤဝဲထူပျဲးဒီးဝဲ, အသ့ဒၣ်မ့ၢ်, ဃုတဘၣ်လဲၣ်ဒီးမၤတဘၣ်, နံၤညါဒီးဒူၣ်ညါ, ဒီပုၢ်ဝဲၢ်, ပအီၣ်မ့ၤဝံၤမးနီၤ, ပအီၣ်မ့ၤဝံၤမးပလဲၤကွၢ်က့ၤမးန့ၣ်နီၤ န့ၢ်အီၤဒံး နီၤ, န့ၢ်အီၤဒံး, ကဲပတိၢ်လီၤတသးလၢခံဒီးဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်ပက့ၤတ့အီၣ်ဘၣ်တကိးတၢ်တနံၤ, ဘၣ်တီဘၣ်, I sorry နီၤ, brother sister, one day ပတန့ၢ်အီၤယုၢ်ဘၣ်, one day ဒီးပကက့ၤအီၣ်က့ၤညါလီၤနီၤ, let's go. ကဲ ဒီပုၢ်ဝဲၢ်နီၤ ခါခါဒ်ဟဲက့ၤတုၤလၢဒဲလံနီၤ ခိၣ်ယုၢ်တန့ၢ်ဘၣ် ယုၢ်ပူၤလီၤမးလဲၤလံ တနံၤညါခိၣ်ယုၢ်တကျဲဒီပုၢ်ဝဲၢ်, အကဲယုၢ်ဒ်သိးအဝဲအိၣ်တၢ်ပူၤဘျီဒီးဟီၣ်ခိၣ်ကပုာ်ကလၢၤ, တူၢ်ခွဲးလၢန့ၣ်ဒီးကပုာ် တူၢ်ခွဲးလၢန့ၣ်ကပုာ်ကယၤတဘၣ်နီၤ, လဲၤခိၣ်ဒီးလၢပရီခိၣ်ကတနီၤသ့တ့ဘၣ်, ခိၣ်နူာ်လီၤတိစဲး sorry ဒီပုၢ်ဝဲၢ်နီၤ, ကဲတနံၤညါပကိးတကိးလၢညါနီၤဒီပုၢ်ဝဲၢ်, ညါ, ညါခါတမံၤန့ၣ်လၢမဟါလံမးအံၤ, လၢပလဲၤထုးထီၣ်က့ၤပစၢ်န့ၣ်ဒီပုၢ်ဝဲၢ်နီၤ, ပန့ၢ်မဟါကျးဒိၣ်န့ၢ်မးတဘ့ၣ်စဲးနီၤကမးနီၤ, ဆ့န့ၢ်မးတၢ်ကျးကဲကလၢာ်နီၤ, ပှ့ၤမ့ၢ်ဒၣ်လွံၢ်ဘ့ၣ်ဒီးဒီပုၢ်ဝဲၢ်, ဒီးညါလီၤဒီး 1 ကံလိဒီးအိၣ်, အိၣ်ယၤဃုမး, ယတဒုးဒုးမံၤပှၤဆဲးန့ၢ်ဝဲဒၣ်နီၤ ဒီပုၢ်ဝဲၢ် ယုၢ်ဝးမဲာ်နီၤ, ယခိၣ်ဒုးတန့ၢ်ဘၣ်နီၤ, ယုၢ်ဝးမဲာ်ဒုးဆိကမိၣ်ယကမၤအံၣ်ခါတကဖံသၣ်မး, အကဲယကဃိ, ဘျီယကထုးထီၣ်ဆိအပှ့ၤမး ထုးထီၣ်ဆိအပှ့ၤဘျီဒီး, ကဃိဝံၤမးပကဒဲးမရဲလီၤဘျီပကမၤအီၣ်ဒီး, အအံၣ်ခါမးကမး, ဝံၤလီၤတ့လီၤယၤ, မထီၣ်သးလၢပကိးသံသိလီၤ မထီၣ်သးလၢသိဒီးခီၣ်ထံးလီၤဒီပုၢ်ဝဲၢ်နီၤ, မ့မ့ၢ်လၢကျိာ်န့ၣ်ဒီဒူၣ် တလဲၤလီၤထဲးအီၤနီတခီဘၣ် ကဲ ဒီပုၢ်ဝဲၢ်, ပကမၤအီၣ်ယုၢ်ခါဒီးနီၢ်ဂီၤကိ, ဒီးကျိဘိလၣ်နီၤ ဃုမးနီၤ, တနံၤညါနီၢ်ဃုမးဟဲကၠီဒီးကန့ၢ်သါဒီးလံဒီပုၢ်ဝဲၢ်, ကန့ၢ်သါ, ပကအီၣ်တၢ်ဒုးအီၣ်လၢကန့ၢ်သါမထီၣ်သါမးနီၤ, ညါလီၤပကကအီၣ်ယၤန့ၣ်လီၤ, ဘျီဒီးမ့မ့ၢ်လၢယုၢ်ဒုးဟီဒီး ပကဒဲးမရဲလီၤဘျီပကမၤအီၣ်ခါထံ, ကဲဒီပုၢ်ဝဲၢ်ပတတဲအါဘၣ်နီၤ, ပကဃိဆိယုၢ်ဒ်နီၤ, ဃိဝံၤမးလီၤပတ့အီၣ်ဘၣ်တကိးနီၤ, ကဲဒီပုၢ်ဝဲၢ်နီၤ ယမၤနီၢ်ဃုမးသ့ဃၢၤန့ၣ်ယညါနီၤ, ဘျီယဲဒၣ်ဟီဒီးယကဃိယုၢ်လီၤနီၤ ဃုမးနီၤ, ပမၤဒၣ်ပှ့ၤနီၤ ဒီပုၢ်ဝဲၢ်တနံၤညါဒီး န့ၢ်အီၣ်ဘၣ် မ့ၢ်ပှၤဟ့ၣ်ဒီးအီၤလီၤ, မ့ၢ်ပှၤဆဲးန့ၢ်ဝဲဒၣ်နီၤ ဃုမးနီၤ, ခိၣ်ကၠီဟ့ၣ်ဒုးန့ၢ်ဒုးဒီး ခိၣ်ဒီးပူၤလီၤမးလၢ ပခိၣ်ဒုးန့ၣ် အမိၢ်ပၢ်ဝဲ ကၠီဆဲးဝဲဒၣ်လၢပဒ်သိးတၢ်တဝံၣ်စးဘၣ်, တၢ်အီၣ်ဆၣ်လၢ အတၢ်မိၢ်ပၢ်ဝဲ တၢ်မ့ၢ်သးလၢယခိၣ်ဒီးပူၤလီၤမး ယခိၣ်ယုၢ်တသ့ဒံးဘၣ် ကၠီတဲဒၣ်, မ့ၢ်ဘၣ်လိၣ်လၢဟီၣ်ခိၣ်ယဲကဘၣ်, ဟီၣ်ခိၣ်လီၤကမူၣ်ဝဲ, ဟီၣ်ခိၣ်လီၤကမူၣ်ယဲ ဟီၣ်ခိၣ်ဘၣ်ကၠီယဲ, ဟီၣ်ခိၣ်ဘၣ်ကၠီလၢ ဟီၣ်ခိၣ်လီၤနၤထီၣ်ကၠီတဘၣ် ဖဲလဲၣ်ပာ် ဖဲလဲၣ်ပာ်ခိၣ်ကယၤတဘၣ်, ဟီၣ်ခိၣ်ဘီ, ဘၣ်မ့ၢ်မၤပီၤနီၤတဲန့ၣ် ဖဲအဃိတၢ်ခိၣ်ဆူန့ၣ် သံးတ့ၢ်လီၤ ဘျီဒီးဂီၤလီၤနီၢ်က့ၤတဘိမး လီၤသံးတ့ၢ်ဘျီဒီးဖျါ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 , ဘျီ ဘၣ်မၤယဲန့ၣ်မး ပူၤထီၣ်ခိၣ်န့ၣ် အလီၤဘၢညီမး ပူၤနီၢ်ကီၢ်ဒံးဧါ, အပူၤထီၣ်ကီၢ်န့ၣ် နမ့ၢ်အလီၤဘၢဘၣ် ကဲဆီၣ်တုၤ, အဆီၣ်တုၤလီၤယၤတဘၣ်ဘၣ် ဖဲလဲၣ်ပာ် ဆီၣ်တုၤန့ၣ်, ဘျီဟီၣ်ခိၣ်ကပၢလဲၤလဲၤလီၤ, ဆီၣ်တုၤဝဲဒၣ်တဲာ်ဒံးဧါ, ဘျီဖျါဒ်သိးသိးခဲလၢာ် ဟီၣ်ခိၣ်လီၤမူယၤန့ၣ် ယၤတဘၣ်, ဘျီပတဲန့ၢ်အီၤနီၤ, အီၣ်ဘၣ်တဒုးဃာ်က့လဲၣ်နီၤ, ပကမၤဒ်အံၤခါမးတဲန့ၣ်ညါ, မၤဒ်အံၤခါဒီးကဖံသၣ်ထံ, ဘျီနီၢ်ခုမိၢ်ပဲညါအံၤလံဒီပုၢ်ဝဲၢ်, ပဲညါအံၤညါအံၤမိၢ်ဒ်လဲၣ်လဲၣ်လီၤတဲဒၣ်, မိၢ်ဒ်လဲၣ်လဲၣ်လီၤဒီပုၢ်ဝဲၢ်, ညါပျံၤလၢန့ၣ် တၢ်တဘိယၤတဒံၣ်ဘၣ် အဒံၣ်သၢဘိမး, အဂီၢ်ဒိၣ်လီၤအဒံၣ်သၢ, အဒံၣ်သၢဘိ, ပကလဲၤဃုအီၣ်က့ၤပဒီပုၢ်ဝဲၢ်တခီနီၤ ခုမိၢ်နီၤ, မ့ၢ်, ညါပျံၤလၢဘၣ်မၤကဲမး အကဲအမံၤတုၤဝဲလၢအဃံအကွဲန့ၣ်, အဒိၣ်နီၤ, အဂီၢ်ဒိၣ်, နီၢ်ကပၤဃိယုၢ်လံ ဒီပုၢ်ဝဲၢ်, မ့ၢ်, ဝဲန့ၣ်ဒီး မုာ်မုာ်လီၤနီၤ ပကလဲၤလၢဂီၤနီၢ်ကုကဲလီၤ, မ့ၢ်, ဘၣ်လဲၣ်, တၢ်ဃုအီၣ်ဃးအီၣ် ဘၣ်လဲၤဂီၤနီၢ်ကုလဲၣ်ကပၤ အန့ၢ်အီၣ်ညီစဲးမး, မ့ၢ်နီၢ်ခုမိၢ်ကွၢ်တဲ နကွၢ်ပလဲၤဃုအီၣ်ယုၢ်န့ၣ် ပလဲၤတဂီၤဘၣ်နီၤ, နာ်က့လၢပှၢ်ပူၤဒီး ပထံၣ်နီၣ်ဘၣ်ယုၢ်ဘၣ်မဲာ်တဒုကဲ မ့ၢ်ခိၣ်ဘၣ်ခိၣ်မ့ၢ်မုာ်နီၤ, ဘၣ်ခိၣ်ဘၣ်သ့ၣ်တံၢ်မုာ်နီၤ ဘၣ်ကိးကွၢ်မုာ်နီၤခုမိၢ်နီၤ, ကဲ ဒီပုၢ်ဝဲၢ်ပကဃိဆိယုၢ်န့ၣ်နီၤ, ဃိဆိယုၢ်ဝံၤမးလီၤဒီးပဒီလီၤအီၣ်ဘၣ်တကိးနီၤ, လီၤဒီးပတဲအီၣ်ဘၣ်တကိး ဆိကမိၣ်ဒီးကဝံၤလီၤယၤ ခုမိၢ်တနံၤ ဝံၤလီၤဒီပုၢ်ဝဲၢ်, ယခါထံဒီးကဖံသၣ်ဒီး, လီၤတံၢ်ကျး, ယတဲအီၤဒ်အီၤန့ၣ်, ဒီးညၣ်ဖိကၣ်နီၤ ဒီပုၢ်ဝဲၢ်, ဒီးညၣ်ဖိကၣ်ဒီးဝံၤဝံၤဒီပုၢ်ဝဲၢ်, မ့ၢ် ပကကျဲအီၣ်မိၢ်ဂ့ၤထံယၤန့ၣ်လီၤ ဒီးကန့ၢ်သၣ်မုာ်ထီၣ်သၣ်, ဝံၤလံ, မိၢ်ဂ့ၤထံန့ၣ်နီၤ, မ့ၢ် လၢမိၢ်စ့တဘ့ၣ်ဟီ နိၣ်ဒီးတအိၣ်ဘၣ် နိၣ်ဒီးမ့ၢ်အိၣ်ဒီးဒဲးအီၤကနၣ်, မ့ၢ် ကဲ ဒီပုၢ်ဝဲၢ်ဃိဆိယုၢ်လီၤဒီး ပတဲအီၣ်ဘၣ်တကိးခဲကိးနီၤ, ကဲ ဒီပုၢ်ဝဲၢ်နီၤ ပဃိယုၢ်ဝံၤလံနီၤ ခါခါဒုး, နီၢ်ခုမိၢ်ဃ့ဃၢၤန့ၣ်ယၤ ညၣ်ဝံၤလံ အဝဲသွဲၣ်လီၤပျိၤပျိၤယၤန့ၣ် တထံဆးနီၤ ခုမိၢ်နီၤ, မ့ၢ် ဝဲန့ၣ်ဒုးလီၤတံၢ်ကျး, အတိာ်ချ့, အတိာ်ချ့ဒီး, ကဲ ခုမိၢ်ဃိယုၢ်ဝံၤလံနီၤ, ပကဒီလီၤဒဲးမရဲဟီနီၤ ဆၢကတီၢ်ပကဒဲးမရဲပကါလီၤဆိညါနီၤ, ကဲပညၣ်ကိးထီၣ်ဝဲစဲးနီၤ, ယုၢ်, အဂီၢ်ဒိၣ်ယဲယုၢ်ဒုး, ဖဲန့ၣ်နီၤ, ပညၣ်, ညၣ်ဘၣ်ဃးဒီးကယီစဲးဒီး, မၤဝဲ မၤဒီးကယီ, ကဲဒီပုၢ်ဝဲၢ်နီၤ ကွၢ်ပညၣ်ကျးအံၤ ဘိဘိဖးန့ၣ်လီၤ, ဘိဘိတဒံးဘၣ်နီၤ ခုမိၢ်နီၤ, ကွၢ်ဂ့ၤမးနီၤ, လၢမဟါလံပန့ၢ်ဒီပုၢ်ဝဲၢ်နီၤ, အလီၢ်မၢ်တဘိဘၣ်ဒီးတီၢ်လၢတူၢ်ယ့ဘိန့ၣ်, အကဲ ညၣ်ဖိဝါဘိ, တဒိၣ်ဒိၣ်ဧဲ, တၢ်ဘိန့ၣ်န့ၣ်လဲၣ် န့ၣ်ဟီ, ဒိၣ်ဘၣ်, ဆိကမိၣ် အံသၣ်အိၣ်မ့ၢ်ဧါ. ကဲ ဒီပုၢ်ဝဲၢ်နီၤ, ပဖၢလီၤအံသၣ်တၢ်ဖီၣ်ဆၢဒီးကယီဝံၤလံနီၤ, ပကဃးလီၤနီၤ, ဆိကမိၣ်နီၤ. ပကတုၤထီၣ်မး, ပကတုၤထီၣ်လီၤ ပကကးထီၣ်, တကးဒံးဘၣ်မၤခံဘ့ၣ်ခံဘ့ၣ်လီၤ, လွံၢ်ဘ့ၣ်ဒံးဘၣ်ဒီးတကရီဘၣ်, ဒိၣ်အထီ, အထီနီၤ ညါလိၤ, အလဲၣ်, ဒိၣ်နီၤ, ထီ, ပှၤညါလိၤကွၢ်ဂ့ၤမးနီၤ, မၤဟးဒုး ပလဲၤကွၢ်က့ၤလၢမုၢ်ဟါလီၤဝီန့ၣ်မး ဒီပုၢ်ဝဲၢ်, ကဲက့ၤ ပကဟဲက့ၤလီၤမး, ပအီၣ်မ့ၤဝံၤမုၢ်ဘၣ် မုၢ်လီၤနုာ်လီၤဒီး ပလဲၤကွၢ်လီၤ ပဟဲက့ၤတုၤမုၢ်ဟါကွံာ် နာ်က့အမုာ်မး, ဆိကမိၣ်ယဒီပုၢ်ဝဲၢ်မ့ၢ်ဟးဒီးပှၤသ့ၣ်မုာ်နီၤ ဃုမးနီၤ, ယဝဲကၠီမ့ၢ်လဲၤဒီးယၤဒ်ဟဲက့ၤ ယဝဲကၠီလၢမုၢ်နၤဒီး, ယဝဲကၠီဒီး အီၣ်ဂ့ၤဝဲကၠီမ့ၢ်လၢမုၢ်လီၤဘၣ်ဒီးနီၤ, ဝဲကၠီ ပလီၢ်ဘဲတကဲးနီၤ, ဆိကမိၣ်လီၢ်ဘဲအမး, ကဲ ဒီပုၢ်ဝဲၢ်နီၤ, ပတုၤထီၣ်ဒီးနီၣ်ကံနီၤ, တုၤစိ ဒီးနီၣ်ကံ, တုၤစိနီၣ်ကံဘၣ်ဒီးပ့ၢ်ဘၣ်နီၤ, ညၣ်ပျံၤကးဒီး ညၣ်ပျံၤကးဒီပုၢ်ဝဲၢ်နီၤ, ဝံၤဝံၤနီၤဒီပုၢ်ဝဲၢ်, ယုၢ်ဒုးတဒုလီၤ, မ့ၢ်ပှၤဆဲးန့ၢ်ဝဲနီၢ်ဆါလီၤ, တဲနၤဒီပုၢ်ဝဲၢ်, တၢ်လၢနဒိတၢ်ဂ့ၤန့ၣ် မ့ၢ်ပှၤမ့ၢ်န့ၢ်န့ၣ် ဘၣ်ကဲထီၣ်မၤတၢ်အီၣ်, မၤမ့ၢ်အီၣ်ဒီးမ့ၢ်ပှၤကဘၣ်ဟ့ၣ်လီၤလီၤ, မ့ၢ်ယၤဃုမး, အခါန့ၣ် အကဲ မၤတဘၣ်နီၤ, သးဟ့ၣ်လီၤသးယဲနီၤ, ပှၤဖိမုၣ်န့ၣ် ဘၣ်ပိာ်ပယၤနခံလၢတၢ်ကိၢ်ကျါန့ၣ် ဒီပုၢ်ဝဲၢ်, ပှၤဖိမုၣ်ပိာ်ပယၤနခံလၢတၢ်ကိၢ်ကျါ, ပှၤပာ်သးကညီၤဘၣ်ပယၤ, မၤတဘၣ်ဘၣ်, တၢ်ကွၢ်အဝၤဂ့ၤဒိၣ်လီၤဒီးကဘၣ်ပိာ်နီၤ ဆိကမိၣ်နီၤ, ကန့ၣ်လဲၤလၢကၠိတနံၤမး ဝဲတဲဝဲဒၣ် I go to the school ဒီး I miss you တကဲလံလဲၣ် တဲဝဲဒၣ်, နဆိကမိၣ် okay okay, I miss you ဒီး I နာ်က့ miss you ယဲလီၤ, န့ၣ်မး ဃုမးနီၤ, miss you န့ၣ် ကဲမတၤလၢဃုမး, အကဲသးကယုၢ်ဘၣ်နၤအီၤန့ၣ်, miss you ဟါ, တနီၣ်ဘၣ်လၢက့ဘၣ်, တဲခိၣ်လီၤဝါတဘၣ်အဘၣ်ကနီၤ ဃုမးနီၤ, ဘၣ်ကန့ၣ်ဃးဃ့လံနီၤ, ယတဲကဒါ I go to the river ဒီး I miss you ယဲလီၤ, ဒီပုၢ်ဝဲၢ်နီၤ ညၣ်ကး ညၣ်ဖိကး, တၢ်ဖိဆံးခံဘိ အအိၣ်ဒီးဖီလာ်မးတကျိးဘၣ်သု, တၢ်ခံဘိတ နီၢ်ကၢ်ဘိ နီၢ်ကၢ်ဟုးဖၢပူလူဝဲနီၤ, နီၤ, ဆဲးပူလူဝဲသးနီၤ, ကဲလံနီၤ, ကဲ ဒီပုၢ်ဝဲၢ် ပကးလီၤပညၣ်ဝံၤလံ, ပကဒဲးမရဲလီၤဘၣ်တကိးလၢပယုၢ်အီၤ, မၤဒီးကဖံသၣ်ဒီး ပသးသူပသးသၣ်ဒီးနီၢ်ဝီၤတၢနီၢ်ဝီၤ ပိာ်ကျိၤပိာ်တၢကျိၤပိာ်လၢဝံၤနီၤ ဃုမးနီၤ, ဃုမးန့ၣ် ဟဲကၠီၤဘၣ်နီၢ်က့ၤသၣ်နီၢ်ဖျၢၣ်ဘၣ်နီၤ, ယဟဲကၠီၤဘၣ်သၢဖျၢၣ်, ဘၣ်ဖိခုမး လီၤတံၢ်ကျါ, ပကကျဲအီၤဒီးမုၢ်ဟ့ၣ်လဲၤက့ၤထံဒီးမနီၤက့ၤသၣ်န့ၣ်, ဒီးညၣ်ဖိကးဝံၤတံၢ်ဝဲန့ၣ်, ဖးန့ၢ်ဖးန့ၢ်, ကဲ ဒီပုၢ်ဝဲၢ် ပကကးလီၤပညၣ်ဟီနီၤ, နီၤဒီးပကဒဲးမရဲလီၤဘၣ်တကိးပယုၢ်အီၤ, ကဲ ဒီပုၢ်ဝဲၢ်နီၤ ခါခါဒီးပသ့ကဝါဆှံပယုၢ်ဝံၤလံနီၤ, ပကးလီၤပညၣ်ဖိလံနီၤ, ကးလီၤပသးလီၤကဘီကဘီဆိလီၤမး, အကဲပကကးမုၢ်နီၢ်ခဲကိာ်ဟီ တုၤလၢပယုၢ်မ့ၢ်မံဘျီနီၤ, ကဲပယုၢ်ဒီးပကဒဲးမရဲမး ဒီပုၢ်ဝဲၢ်နီၤ, ပကဒဲးမရဲလီၤတဒုလီၤနီၤ, ကမၤဒီးအံၤခါလီၤတဲညါဒုး, ဝံၤဝံၤလီၤယၤ ကမၤဒီးအံၤခါလီၤတဲ တၢ်ကျါဒီးအံၤခါဝံၤဒိၣ်မးဒီပုၢ်ဝဲၢ်, အံၤခါခါမး, မ့မ့ၢ်တၢ်သးလၢယုၢ်ခိၣ်ယုၢ်ဂီၤကျါဒီးအံၤခါကဝံၤဒိၣ်ဒီးကစဲး, တၢ်မ့ၢ်ဒီးပနီၢ်ဖိသၣ်ခါဒီးပအီၣ်ဘၣ်မး, အီၣ်ဘၣ်ဒီးကၠီၤခးန့ၢ်ဝဲဒၣ်မး, ယနီၢ်မုၢ်ဘၣ်, မ့မ့ၢ်လၢကစၢ်ကၠီၤန့ၣ် ပီၣ်ကၠိတမံၤဖဲန့ၣ်, ယပဲၤဖျိနၤသ့ၣ်ဒီးဟဲက့ၤကၠီၤတၢ်နီတမံၤဘၣ်, ယကၠီၤဝဲကိးယီၤ နတဲလၢယီၤပဲၤဖျိဟဲက့ၤကၠီၤတၢ်နီတမံၤဘၣ် ယနီၣ်ဘၣ်လၢယကၠီၤဝဲကိးလၢညါ, ပခးဘၣ်ပဲၤဖျိ, လဲၤဃုတၢ်မုၢ်နၤန့ၣ်, လဲၤဃုတၢ်ဒီတကိးသၢဂၤယၤ, လဲၤဃုတၢ်ဒီတကိးသၢဂၤဘျီ, လံၤန့ၣ်မုၢ်နၤန့ၣ် တၢ်ဟဲလူၤမ့ၣ်အူမ့ၢ်, တၢ်လူၤမ့ၣ်အူဘျီ တၢ်ဟဲဟဲဘျီ သုလ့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 ခွံခွါလ့ခွံခွါဝဲဒၣ်ယဲန့ၣ်မး, ဘျီတၢ်ဟဲလူၤမ့ၣ်အူလူၤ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 ဘျီ တဲခါခါခါဝဲတဲခါ, ဘျီဒီးတုၤလၢဟဲဘူးထီၣ်ဘူးထီၣ်ဝဲတဲခါတဂ့ၤ, ခါလၢတဂ့ၤနီၤ ခါနီတဂၤတဂ့ၤနီၤ တဲလီၤသးဒ်အီၤ, ဘျီဟဲလီၤလူၤလူၤထီၣ်ကၠီဒံး, ဟဲလီၤလူၤလူၤကၠီဘျီကၠီခီၣ်ဒၣ်လီၤဝဲအခးဘျီ, တဲဃုဒီးပှၤကညီဒီး လံၤက လံၤဝဲန့ၣ် တထဲလီၤဝဲနီတဂၤမး, ဘၣ်ဝဲဟးဘျီ, တၢ်န့ၣ် တၢ်ဘၣ်အစုကနီၤ ဘူၣ်ဘၣ်ဃုာ်ဒီးခိၣ်သၣ်ဃံအီၤ, မ့ၢ်ဘၣ်ခိၣ်သၣ်ဃံဒီးတၢ်မၤဝံၤ, ဘၣ်စုဒံးဧါ, ဃုဒၣ်လ့ဖးဒိၣ်, ဘျီတၢ်ဘၣ်စုဘျီ ခါခါ တရံးဖိကၠီဒံးမးသ့ၣ်ညါ, ဘၣ်တၢ်ဆါလီၤဘျီ, မ့ၢ် အဘျါဘၢန့ၣ်, ဖီတၢ်မၤတၢ်မ့ၢ်ဘၣ်တံၢ်ဆါမး, ဒ်သိးတဲဒိဖီတၢ်မၤ တပံၤတၢ်မ့ၢ်ဘၣ်ဃုကဒံးဒၣ်ဆါမး, နီၢ်ခီဘၣ်လၢဖှဲးဒၣ်မး, တရံးဖိတီၢ်တစးဘၣ်လီၤ ပှၤသးပှၢ်ကိးထီၣ်န့ၣ်ကီးမး, ပှၤသးပှၢ်လၢညါကိးထီၣ်တၢ်သ့မး, မၤတၢ်ဒီးလူၢ်သၣ်နကျါန့ၣ်, တၢ်ဟဲထီၣ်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 , တၢ်ဟဲထီၣ်ဘၣ်တၢ်ဖျၢၣ်န့ၣ် တဲဒၣ်, ပတၢ်ဖျၢၣ်အခံဖျၢၣ်န့ၣ် အတၢ်ဘၣ်ဘျီ အတၢ်ဘၣ်လၢထူၣ်ဖီလာ်ယၤန့ၣ် ကိးထီၣ်ဒၣ်န့ၣ်ဘၣ်. အိၣ်လၢထူၣ်န့ၣ်ကဘၣ်, သ့ၣ်ညါသးန့ၣ် အိၣ်ဒၣ်ထူၣ်ယဘၣ်ဒီး, အိၣ်ဝဲ, တၢ်အိၣ်ဒၣ်ဃံဘၣ်ဒီးထူၣ်, မၤထီၣ်ဒၣ်န့ၣ်ဘၣ်. ကဲ ဒီပုၢ်ဝဲၢ် ပယဲဘျဲၣ်လီၤ ပယုၢ်ညၣ်ဝံၤလံနီၤ, တဒုလီၤနီၤ တနံၤညါဒုး, နီၤ ဃုမီၤနီၤ, မ့ၢ် လီၤတ့ကျါနီၤယၤ ဘၣ်တကိး ဒီပုၢ်ဝဲၢ်, ဘၣ်တကိးနီၤ ဒီပုၢ်ဝဲၢ်, မုၢ်ကပီၤဂ့ၤကဲထံၣ်နီၢ်ခုပၤန့ၣ် ညၣ်ဖျါဝဲပိၢ်ဒီး မုၢ်ကပီၤဘၣ်သ့ဂ့ၤလီၤ, တၢ်လၢခိရံယါဘီန့ၣ် ခိရံယါလီၤနီၤ, မ့ၢ်ဒီးအဖျါဝဲ ခိရံယါ ခိရံယါ ကလဲၤတဲလၢအဖရံကၤဒ်န့ၣ်ဝဲလဲၣ်, မုၢ်ဂၤအဲၣ်ဝဲဝဲလဲၣ်နီၤ, မ့ၢ်မုၢ်ဂၤအဲၣ်ဘၣ်, မုၢ်ဂၤကွံတအဲၣ်ဘၣ်, ယမုၢ်ဂၤသးအ့တအဲၣ်ဘၣ်, ယမုၢ်ဂၤသးအ့န့ၣ် ဒိၣ်တၢ်ဂ့ၤတသးယါလဲၣ်, ကဲ ဒီပုၢ်ဝဲၢ်တၢ်ခးအပှ့ၤနီၤအံၤ, ကမၤလီၤဃုလီၤနီၤ, ကမၤလီၤဃုဒီးအပှ့ၤမး အပှ့ၤန့ၣ် ပဒိးဘူးတန့ၢ်ဘၣ်ဒီပုၢ်ဝဲၢ်, ပဒိးဘၣ်ဝံၤလံ, ပဒိးဒ်အီၤပတၢ်ကမူထီဘီဒ်အီၤကီးလီၤ, လီၤပျံၤဒိၣ်မး, နကဒိးယံာ်တစဲးမး sorry နီၤ ဒီပုၢ်ဝဲၢ်နီၤ, နာ်က့ဒုး, ဝံၤဝံၤလီၤနီၤ ဃုမီၤနီၤ, န့ၣ်တၢ်နၢမူနၢသးနီၤ ဒီပုၢ်ဝဲၢ်, နၢမူနၢသး နၢမူနၢသးလီၤလံ ဒီပုၢ်ဝဲၢ်, အလဲၤမးဒီး နီၢ်ဝဲဖိ ခုမီၤ, မ့ၢ်ဝဲနဒဲးမရ့လီၤကယဲၢ်, နီၢ်ဝဲသ့မ့ၢ်အိၣ်ဘၣ်ဒ်လီၤတ့ကျးလဲၣ်, တသူအီၤက့ၤဒီးဘၣ်, သူအီၤတမဲာ်, ယလဲၤထဲးန့ၣ်လၢဒဲးဝဲဃဲကျိၤလၢဟဲက့ၤသူတမဲာ်န့ၣ်, အတကဲလီၤတၢ်တယၤဘၣ်, နီၢ်ဝဲဖိဖီနၤထံသူစၢ်ဘၣ်မဲာ်ဘၣ်စ့, နီၢ်ဝဲဖိန့ၣ်အမဲာ်, အီၣ်လၢ, နီၢ်လၢဟဲက့ၤသူလီၤဘျီအီၣ်မးအီၣ်ဆၢဟးသ့ၣ်ညါဘၣ် နီၢ်ဝဲဖိဖီနၤထံ, နီၢ်ဝဲသ့ နီၢ်ဃုမီၤနီၤ, လိကဲး, လိကဲးဘၣ်ဒီးနီၤ, သူတၢ်ဘၣ်ဆဲးလီၤဂ့ၤန့ၣ်န့ၣ်န့ၣ်အီၣ်အီၣ်သံထီ, ဒီပုၢ်ဝဲၢ်, မၤလီၤနီၢ်ဝဲဖိဝံၤလံနီၤ, ပကမၤဒီးတၢ်နၢမူနၢသးနၢၤနၢၤလီၤတနံၤညါ, အခါဒီးပသၢဂီၤနီၤ, ဘၣ်တကိးလၢယုၢ်ဒဲးမရ့, ယုၢ်ဒဲးမရ့အံၤခါထံနီၤ ဒီပုၢ်ဝဲၢ်နီၤ, ယုၢ်ခါဒီးဝံၤဝံၤဒီပုၢ်ဝဲၢ်, ယုၢ်ခါပပာ်မၤဂီၢ်ဘၣ်နီၢ်ဆံးခါဒီး အမိၢ်ပှၢ်ကဲအီၣ်ဝံၤမး တၢ်နီၢ်ဆံးခါဒီး ပပာ်မၤဂီၢ်ဘၣ်သိဖိချါဖိတပၣ်နီၢ်ကဲး, နမ့ၢ်မၤဒီးသိတစဲးသ့ဝံၤမး တၢ်အိၣ်ဃိနၤသ့, ဖဲတစဲးဖိလီၤမး, နီၢ်မၤအါဘၣ်. ကဲ ပသၢဝါလီၤလံနီၤ ဒီပုၢ်ဝဲၢ်နီၤ, သၢဝါတပှဲၤန့ၣ်ဘၣ်ဘၣ်ဒီး, သၢဝါ သၢဝါနီၢ်ပိ, နီၢ်ပိလၢ်န့ၣ် ပဖၢလီၤဆိတနီၤနီၤ, ဒီးကမၤလီၤဒီးလၢတၢ်လီၢ်ခံတနီၤ, န့ၣ်မး, မိၢ်ဂ့ၢ်သံသိနီၤ ဒီပုၢ်ဝဲၢ်, မိၢ်ဂ့ၢ်သံသိဒုးဒဲးအီၣ်ဒဲးဖီလာ်လီၤ, နီၤ, ကျိဘိလၢဘီၣ်ကပၢၤလၢကလဲၣ် အိၣ်လၢဒဲးယဲၢ် ဂ့ၤမး, ထူၣ်ဂ့ၤမး, လၢဘ့ၣ်ဘ့ၣ်ဖးထီ, လၢဖးထီန့ၣ် ပၢ်တဘှံးယါလီၤအံၤ, လၢသွဲၣ် ပၢ်တဘှံးယါန့ၣ် ကဲဒ်သိး ထံစုဝဲဘျီဒီးဝဲ နမူဒီးဟီ, န့ၣ် ဝံၤမး မိၢ်ဂ့ၢ်သးခိၣ်ဒီးဟဲဖးန့ၣ်လီၤအံၤ, အကိးကလဲၣ် မိၢ်ဂ့ၢ်ယုၢ်အံၤ, မိၢ်ဂ့ၢ်ယုၢ်အံၤနၤ, အသးဒိၣ်မး အထူၣ်ဂ့ၤဒံး, ထူၣ်သီမး, ထူၣ်သီ ထူၣ်မံၤလီၤ လံ ပမၤဒီးမိၢ်ဂ့ၢ်သိမိၢ်ဂ့ၢ်သးပှဲၤန့ၣ် အါကဒီး ဘၣ်နီၤ, တၢ်တၢ်အိၣ်ဃိထံဒီးမၤအါကလၢဒီး အီၣ်ဝံၤဒီးကၠီၤဒၣ်ယဲၢ်ဒီးတိၢ်နီၣ်န့ၣ်လီၤယၤ, ကဲ ဒီပုၢ်ဝဲၢ်နီၤ ဝဲဒီး ပကဖၢလီၤအံသၣ်တဖီဆၢဟီနီၤ, တခါအံသၣ်မးနီၤ, လၢတခါအံသၣ်ဖီဆၢနီၤ ဒီပုၢ်ဝဲၢ်နီၤ, OK အံသၣ်တဖီဆၢလီၤလံ, ပကမၤဒီးကယီကမူၣ်တစဲး, ဒီပုၢ်ဝဲၢ်, လီၤတ့ၢ်ကျါလီၤနီၤ ဒီပုၢ်ဝဲၢ်နီၤ, ဝံၤလံနီၤ ပကဘိးဘၣ်တထံလီၤ, မၤဘိးအါထီၣ်ထံခဲကိးတစဲးဒီးမး ပမၤလီၤဆိတစဲးဖိဒံးဧါ ဒီပုၢ်ဝဲၢ်, ဒီးကဲ, ဘၣ်လံနီၤ, ဒီပုၢ်ဝဲၢ် ပတ့ဟီဘၣ်တကိး ပကဆီထီၣ်လီၤနီၤ, ယဒဲးမရ့အံၤခါထံအီၣ်ဘၣ်တကိး, အံၤခါထံအီၣ်ဘၣ်တကိး ပကဆီထီၣ်ဟီနီၤ, ကဲ ဒီပုၢ်ဝဲၢ်နီၤ ပကဘိးအါထီၣ်ထံတစဲးနီၤ, ပကဘိးအါထီၣ်ထံတစဲးဖိ ပကမၤလၢတၢ်အိၣ်ဃိထံမး တနံၤညါ တၢ်အံၤခါထံဒီး ပကမၤလၢဝံၣ်ကတၢၢ်လီၤ, လၢန့ၣ် ပကဘိးလီၤဒီး သိတစဲးပံလီၤ ဒီပုၢ်ဝဲၢ်နီၤ, မ့ၢ်မၤအါဒံးတဝံၣ်ဘၣ် ဘၣ်ကဘၣ်, တကဲလီၤ တဖံသးအိၣ်ဖဲလဲၣ်, တဖံသးအိၣ်လၢယအိၣ်ဘၣ်, ဖၢလီၤခဲကိးနီၤ, ပဒိးဟီလီၤဒီပုၢ်ဝဲၢ်, ဖၢလီၤခါထံလံ ဒီပုၢ်ဝဲၢ်, ဝံၤဝဲဒီးယုၢ်ခါထံဒီးတနံၤညါဒီးဖးန့ၣ်ဒီပုၢ်ဝဲၢ်, ဝံၤဝံၤ, ဒီးညၣ်ဖိကါန့ၣ်နီၤ ကမိၢ်နီၤ, ကဲမ့မ့ၢ်လၢ ညၣ်ဖိကါဒီးပကအီၣ်ဒီးမိၢ်ဂ့ၢ်လဲၤဃ့လီၤ, မိၢ်ဂ့ၢ်လဲၤဃ့န့ၣ် ပကဘ့ၣ်လီၤဒီးပနီၢ်ကျဲဆံမးဒီပုၢ်ဝဲၢ်, ကဲကဖီန့ၣ်ကဖံသးထံနီၤ, ကဲဒီပုၢ်ဝဲၢ်နီၤ ပကမၤလီၤဒီးကဖံသးနီၤ, ကဖံသးန့ၣ်ဝံၣ်ဒိၣ်ကဲ, အကဲတၢ်အံၤခါထံမးလဲၣ်မးနီၤ, ဖံသးခါတမံၤယဲနီၤ ခမိၢ်ထၢဖံသးခါ, ဖံသးဒီးဒီဒူၣ်ဒီး, ဒီးသ့ၣ်ညါပထံၣ်အလီၤတဲာ်လီၤပထၢ, ခီဒ်အဝံၤလီၤခမိၢ်, တဝံၣ်အီၤ, ဝံၣ်လီၤတ့ၢ်ကျးလီၤဖဲတဲ ဒိၣ်တၢ်ဂ့ၤဘျီနၤ ထၢတၢ်ဘျီနၤ ဂ့ၤခဲလၢာ်လီၤ, တၢ်မဲာ်တဂ့ၤတကိးယၤဘၣ်ဘၣ်, မ့ၢ်, မ့မ့ၢ်လၢယိၤတဲဝဲန့ၣ် စိၣ်ယၤတန့ၢ်ဘၣ်ဘၣ်, မ့ၢ်လံ, မ့ၢ်လံ. ဒီးမ့ၢ်ဖီန့ၢ်ဆူယၤဘၣ် တၢ်ကလီၤဝါဒီးဘၣ်နီၤ. မ့ၢ်. လိၣ်ဘၣ်သုမး လဲၤအဲၣ်နၤဒီးပတၢ်ကွၢ်ညါ, လဲၤလဲၤတၢ်တၢ်ဖိဖျဲနီၤဘၣ်နီၤ. ကဲဒီပုၢ်ဝဲၢ် ပမၤလီၤကဖံသၣ်ဝံၤလံနီၤ, ကဖံသၣ်သံသိကၢ် ပကိးပၠးဝဲနီတစဲးမးကဝံၤယၤ. ဖးန့ၣ်, ဝံၤမး, ပဖံဝဲသးဝံၤမး. ဆံဆၢ. သးဆံလံမဲ. ကဲ ခီနီကၠိဖိဒီပုၢ်ဝဲၢ်နီၤ, ဘၣ်ကါမ့ၤဟဲဒီးညါနီၤ. မ့ၢ်. ဘျီဒီး တၢ်မ့ၢ်မံၤဘၣ်ဘၣ်ကိးနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါခါဒီး တၢ်သူထံကလါလံ ဒီပုၢ်ဝဲၢ်နီၤ, ဝဲဒုး ပတုၤလီၤဒီးမူကသၣ်တတုၤနီၤ ဖးန့ၣ်နီၤ, ဝံၤဝံၤနီၤ ဒီပုၢ်ဝဲၢ်နီၤ. တၢ်သူထံဒီးကလါကြီကြီနီၤ ဖိမုၣ်နီၤ. ယုၢ်ဒဲးမရဲအံၤခါထံနီၤ, ယုၢ်အံၤခါနီၤ ဒီပုၢ်ဝဲၢ်, ယုၢ်အံၤခါထံနီၤ ဒီးကဖံသၣ်ဝံၤအဃုမုၣ်. ဝံၤဝံၤလီၤ. လီၤတံၢ်ကျးဃုမုၣ်. ယုၢ်ခါထံဒီးဝဲ, ဒီးဖံသၣ်. ပကဃ့ဒီးတၢ်တၢ်, အမံၤတမံၤန့ၣ်မး, ဘျီကမၤအိၣ်စဲးဒီးနီၤ, ဘျီဒီးပကကၢ်လီၤအီၣ်ပညၣ်မုၢ်နီၢ်နီၤ, ဟဲပကတိၤလီၤပမိၢ်ကသၣ်ဟီဒီပုၢ်ဝဲၢ်, မိၢ်ကသၣ်တဆၢဒုးဖးန့ၣ်ကလီၤယၤသုမုၣ်. တံၢ်ကျး. ကဘ့ၣ်လီၤဒီးပနီၣ်ကျ့ဆံၣ်မးဒီပုၢ်ဝဲၢ်, ကဘ့ၣ်လီၤဒီးပနီၣ်ကျ့ဆံၣ် ပကမၤလီၤနါပာ်ထံတကဲ, တၢ်ဖီဆၢတကဲနီၤ, မ့ၢ်. ဒီးပနီၣ်ကျ့ဆံၣ်တကဲ, ဆိကမိၣ်တကဝံၤ, မ့ၢ်. အီၤဒီးပကအီၣ်ဒီးညၣ်ဖိမး, မ့ၢ်. ညၣ်ဖိကး, ကၠီမဲာ်ခွဲးဝဲဒီပုၢ်ဝဲၢ်. ဝံၤဝံၤလီၤဒီပုၢ်ဝဲၢ်, အီၣ်ဘၣ်တကိး, မိၢ်ကသၣ်လီၢ်အသီညါခိၣ်ညါကဲ, မ့မ့ၢ်လီၢ်လီၢ်လံဘၣ်ဆါဒီးကျါ တိၢ်ခုဒီးထွံၣ်ထွံၣ်ထွံၣ်ဒိၣ်ကျါ, ဘၣ်တၢ်ကဆှဲး, တၢ်ကျါန့ၣ် မ့ၢ်ခုဒီးန့ၣ် ကဆှဲးစွံကၢ် စွံကၢ် စွံကၢ်, သ့ၣ်တကျၢၤဘၣ် သ့ၣ်ကၢ်ဝၣ်တကျၢၤဘၣ် ဝၣ်ကၢ်, ကဆှဲးဘၣ်နီၢ်ခုမိၢ်လၢညါဘၣ်ခိၣ်ဆံဘူၣ်ကျိၤ, ဘၣ် sorry sorry ကီးဘၣ်ညါ ဝံၤဝံၤလီၤဒီပုၢ်ဝဲၢ်ဒီး, နမူမး မူဂ့ၤလဲၤသ့လီၤသီသီယၤနီၤ ဖိမုၣ်နီၤ, မ့ၢ်. ဝံၤဖးန့ၣ်ဒီပုၢ်ဝဲၢ်, ကဲ ဒီပုၢ်ဝဲၢ် ပကလူလီၤနီၤ, အဘျဲးလီၤဒၣ် အဘျဲးဒၣ်တၢ်ကၢ်လီၤဘၣ်ဒီး ဖိမုၣ်, မ့ၢ်. နနၢ်လီၤဒီပုၢ်ဝဲၢ်, အဝဲတကိးဒီပုၢ်ဝဲၢ်, ဝံၤဖးန့ၣ်, မူဂ့ၤလဲၤဃ့နီၤဒီပုၢ်ဝဲၢ်, မူဂ့ၤလဲၤဃ့လီၤ, အီၣ်ဂ့ၤမး, နဲမူဂ့ၤလဲၤဃ့န့ၣ်လီၤအီၣ်လံဒီး, လီၤအီၣ်ဝဲခုမိၢ်, တ့ကျးနီၤ, မ့ၢ်. ဘိးဒီးထံကဲးနီၤ, လီၤဒုးဒီး က ကစၢ်ဒိၣ်တၢ်ဂ့ၤအီၤနီၤ, တၢ်ဒိၣ်တၢ်ဂ့ၤခါန့ၣ် တဲတဂၤနီၢ်ကီၢ်လီၤ ပသ့ၣ်ညါလီၤပသးလံ, တဲပပိာ်မုၣ်ကနၢ်ဟူဝဲတဲနၤ, ပမ့ၢ်နၢ်ဟူဝဲန့ၣ် တဲနၤ အဲ နဲဒၣ်သ့ၣ်, တၢ်ပကနၢ်ဟူဝဲ, တဲတဒိၣ်လီၤ နလါအၢန့ၣ် သ့ၣ်ညါ နလါအၢနၤသ့ၣ်အဲၣ်နၤကဃုမး လိၣ်ကိၢ်, သးဆံးလံ, မ့ၢ်လိၣ်သးဆံးဘၣ်, အဲၣ်နၤ, တဂၤဘျီတဂၤလီၤ တနၤကလုၢ်တီတီသးတီတီ ကလုၢ်သးဖျၢၣ်ဃီလီၤ, ကန့ၣ်မး ဖုပၢ်နထးခိၣ်ဘ့ၣ်မးဂီၤဘီလဲၣ်, ယထးခိၣ်ဘ့ၣ်တဂီၤဘီဘၣ် ခီဖျိလၢယဖုအီၤပ့ၤမး, နီၢ်ကီၢ်လီၤ ယတတဲလံတၢ်ဘၣ်တပှဲၤယၤ, ကဲယဖုမး ယဖုလၢညါခါန့ၣ် ယထံၣ်ဘၣ်တဘျီခံဘျီလီၤအသံလံယဖုန့ၣ်, ယထံၣ်ဘၣ်ခါတိၢ်တၢ်န့ၣ်ဒိၣ်ဒိၣ်ဒံးဘၣ်, ယနီၢ်ဖိသၣ်ခါမ့ၢ်ယၤဃုမး, အကဲတၢ်နီၢ်ကီၢ်လီၤမးဒီပုၢ်ဝဲၢ်နီၤ, ပတတဲလံတၢ်ဘၣ်, အကဲယနီၢ်ဖိသၣ်ခါန့ၣ် ယဟးလိာ်ကွဲန့ၣ် ပကိးယဲလၢပအီပ့ၤလီၤမး အကဲဘျီယက့ၤဟီၣ်မး ယက့ၤဟီၣ်ဘျီန့ၣ် ကဲတဲမိၢ် ပကိးယၤကန့ၣ်နၢ်တမုာ်ဘၣ်မး, ယတကျၢၤဘၣ်မး, လၢယဖုအီပ့ၤန့ၣ် ယတသ့ၣ်ညါဘၣ်မး, လီၤပကိးယၤကန့ၣ်နၢ်တမုာ်ဘၣ်မး ပကိးယၤလၢဖးအီပ့ၤဧါ ဖုအီပ့ၤဧါန့ၣ်မး, ဘျီယက့ၤကးယမိၢ်လီၤဒီးယမိၢ်သးဘၣ်ဒိ, ယမိၢ်သးဘၣ်ဒိဝဲန့ၣ်, အကဲ မိၢ်သ့ၣ်နၢ်တမုာ်ယဲဘၣ်မး နီၢ်ကီၢ်ဒီးအဲၣ်ဒိးပကိးယၤကန့ၣ်ဘၣ်မး တၢ် ပအီပ့ၤလၢပှၤဖုမးနီၤ, ပအီပ့ၤလၢဖုလီၤဒီး ကိးလၢလံာ်ဘျီဒီး အဝဲဒၣ်တဘၣ်ယဲဘၣ်, ညါန့ၣ်ဘၣ်ဒီး, အကဲဘျီဖုအီပ့ၤဘျီဒီး အထးခိၣ်သူဘျီဝဲန့ၣ်ဒံးဖံလီၤဝဲ, ကၢဒံးဖံဘျီဒီး လီၤလၢမိၢ်လီၤထးခိၣ်သူလီၤ, လီၤဒီးလၢယၤဘျီသူဒီး အယၤပှံၤ, တၢ်လၢတၢ်လၢအသံမ့ၢ်န့ၣ် ထါန့ၣ်န့ၣ် ယၤန့ၣ်ဂ့ၤကလံၤမ့ၢ်သၣ် ထးခိၣ်ဘ့ၣ်န့ၣ်တဝါဘၣ်ဒီးပှဲၤ, ထးခိၣ်ဘ့ၣ်တဂီၤဘၣ်, မ့ၢ်သၣ်မ့ၢ်တဂ့ၤလၢၤဘၣ်ဒီး, တဲလၢတဂ့ၤ, တၢ်တဃၣ်ညါအံၤ, မၤတအိၣ်လၢၤဘၣ်, မၤတအိၣ်ဘၣ်, မ့ၢ်သၣ်ဂ့ၤအဃိန့ၣ် မၤထီၣ်မံကဒီး, တၢ်နဟဲကတၢၢ်ပှၤကညီန့ၣ်ဘၣ်ဒီး အလါအၢတက့ၢ်နၤဂ့ၤအိၣ်တက့ၢ်လီၤဒီးပှဲၤ, မ့ၢ်မ့ၢ်, ခုမိၢ်နကွၢ်ယၤဂ့ၤကလဲၣ် နတဲပျးကွၢ်စ့စ့ဒံး, နဒိၣ်တၢ်ဂ့ၤဒီး, ကွၢ်ဂ့ၤလၢအဒိၣ်တၢ်ဂ့ၤဧါ, မ့ၢ်, တနီၢ်ကွၢ်ထးခိၣ်ဘ့ၣ် တုၤလၢနအဲၣ်န့ၢ် 7 နံၣ်မးနထံၣ်က့ၤ, မ့ၢ်, နဖိခွါန့ၣ်လီၤဃါယၤယဲ, နဖိခွါန့ၣ်တၢ်ကိၢ်သူတတီၤယၤလီၤနီၤ, ကဲ ဒီပုၢ်ဝဲၢ် ပကဖၢလီၤဒီးတၢ်ဖီၣ်ဆၢအီၤနီၤ, ပနီၢ်ကျဲဆံတကမီန့ၣ်ဘၣ်ခါဆူ ဘၣ် မၤဒီးနၢ်ပာ်ထံကဲ နီၢ်ခုမိၢ်ဟဲကၠီနၢ်ပာ်ထံကဲ ဝဲဝံသံလီၤ ဝဲအသးန့ၣ်ဒီးဝဲ နီၢ်ခုမိၢ်နီၤ ဖိလၢကၠီကၠီန့ၣ် အဝံမး ဘၣ်လဲၣ်နီၢ်ခုမိၢ် ညၣ်ဖိလၢကၠီကၠီန့ၣ်ဝံမး အပှၤလီၤတဲာ်လၢၤဘၣ် ဒီးကဲ မုၢ်လဲၣ်ထံ ဝဲဒၣ်ဝံကိးမီၢ်လီၤတဝဲ လီၤတံၢ်ကျး ဝံသံဒီးဝဲ နီၢ်ဘၣ်ဒီးအံၤနီၢ်ဖိသၣ်ခါဒီးဒံးယဲဒၣ် က့ဆါလီၤ ခါခါဒီးပယုၢ်ခါထံမံလံ ပကတီလီၤလီၤဒီးနီၢ်ဝဲနီၤ ယုၢ်ခါထံမံလံ ဒီးဝဲဒၣ်လီၤတံၢ်ကျးဒီးဝဲ ညၣ်ဖိကၢ်သ့ၣ်ဘီကဲးကဲးလံ ဝံဖးန့ၣ်လီၤဒီးဝဲကွၢ်လဲၣ် ဝံဝံ ယုၢ်ခါထံဒီးဝဲ ကၠီလီၤဟီၣ်ခုပၢ်ယဲယဲထံသ့ၣ်လၢ ပှၤတၢ်ဝံယဲဒၣ်နဃုတဘၣ်ကျိၤကျိၤဘၣ် မ့ၢ် တၢ်ဝံအိၣ်လၢကီ တၢ်ဝံအိၣ်လၢထီ ဟ့ၣ် မုၢ်ဂၤမၤဒ်လဲၣ် ယမုၢ်ဂၤဒိထါဒ်လဲၣ် နဲအိၣ်လၢထီ ကီကနဲအိၣ်လၢထီ တၢ်ဝံအိၣ်လၢကီနီၤ ကၠီလီၤလံ ဒီးဝဲ ကၠီလီၤလံနီၤ ပကကါမံလၢကဘၣ်ညၣ်ဖိ ပညၣ်ဖိတကိးဃၢထီၣ်ကယီကယီလံ ဖဲညါ ကိးဃၢထီၣ်ကယီကယီလံ ဒီးဝဲ ပကကါမံကမုာ်မုာ်နီၢ်နီၢ်လီၤ ဖဲညါဒုး တၢ်သးဖိလီၤပအီၣ်ဘၣ်တကိးဟီနီၤ မိၢ်ဂ့ၤသးထံလီၤလံ ယံခါထံလီၤလံ ဖီတၢ်ကညၣ်ဖိလီၤ သးလၢဘိးဘိးကဒ်တၢ်သးလီၤမး ယမံထီၣ်ကယီကယီလံ တၢ်မ့ၢ်အတကိးဃၢဒံးဘၣ်မး ပကကါဒီးနီၢ်တစဲးဖိလီၤပအီၣ်ဘၣ်တကိးဟီနီၤ ကဲဒီးဝဲနီၤ ခါခါပညၣ်မံလံနီၤ ပမၤမ့ၣ်အူဘီကဘီလီၤကွၢ်ဒီးဝဲ လီၤအီၣ်လီၤအီနီၤ အီၣ်ဘၣ်တကိးနီၤဒီးဝဲ ညၣ်ဖိကၢ်ဃ့ ဒီးဝဲ ကၢ်ဒီးနၢနၢ နၢနၢ အီၣ်ဘၣ်တကိး ဝဲဒီးအီၣ်ဘၣ်တကိးနီၤ ဝံဝံလီၤယါ ဝံ တၢ်အီၣ်တနံၤညါဒီးဝဲ ကဲ ဒီးဝဲပတတဲဘၣ် ပအီၣ်ဘၣ်တကိးဟီနီၤ ဝံဝံလီၤ ပလီၤမဲာ်လံနီၤ ခမနီၤ ယွၤအင်္ဂရိယဒီး စမဲကလီၤဒီးဝဲ ဆိကမိၣ်ဒီးဝဲမ့ၢ်အီၣ်တယၤဒီးကဝံဃာ်ဃ့နီၤ ကဲ ဒီးဝဲပတတဲဘၣ် ပအီၣ်ဘၣ်တကိးဟီနီၤ ကဲ ဒီးဝဲနီၤ ခါဒုးတ့အီၣ်တ့အီဝံၤလံနီၤ တနံၤညါဒီး လဲၤဖျးယုၢ်တန့ၢ်ဘၣ်ဒီးဝဲနီၤ အီၣ်ဘၣ်က့ၤလၢ မ့ၢ်ပှၤဆဲးန့ၢ်ယုၢ်တဒုနီၤ အီၣ်ဘၣ်က့ၤလၢမ့ၢ်ပှၤဆဲးန့ၢ်ယုၢ်တဒုဘၣ်ဒီး ညၣ်ဖိဒီး ပန့ၢ်လၢမဟါလံမးဒီးဝဲနီၤ ပဟဲကွၢ်ဒီးဝဲတစဲးမး မဟါပထုးဒီးကၢ်န့ၣ်နီၤ ကဲဒီးဝဲနီၤ ညၣ်ဖိကၢ်နီၤ ညၣ်ပျံၤလၢာ်ဒုးတဘိဘိဒီး ဖးန့ၣ်ဒီးဝဲနီၤ ညၣ်ဖိ ညၣ်ပျံၤဃုဘိခဲလၢာ်ကစီၤ ဒီးညၣ်ဖိန့ၣ် ဘျီဒီးကဲမ့ၢ်ထီၣ်သါဒီးကန့ၢ်သါနီၤ ဘျီကဲ ယုၢ်ဖိဒီး ယုၢ်ဒုးန့ၣ် တပဒဲးမ့ၢ်ရဲဘျီဒီး ကဲပမၤအီၣ်ဒီးအံၣ်ခါမးတနံၤညါ မိၢ်ဂ့ၤထံနီၤ ဘျီဒီးကဲဒီး ကဲတၢ်ဆံၣ်ထံ ကနီၤကျ့သါကဲ တၢ်မိၢ်ကျ့သါကဲနီၤ ကမိၢ်မၤအီၣ်ဝဲဒၣ် တၢ်လီၢ်ဒီးကဲမ့ၢ်ထီၣ်သါ မ့ၢ်ထီၣ်သါပှၢ်မး မ့ၢ်ထီၣ်သါပှၢ်ဘျီဒီးပဃိအီၣ်မး မိၢ်ကဝံၤလီၤ နီၢ်ခုဖံးမိၢ်ကသါအိၣ်တဲတၢ်ခါပကအီၣ်ဃုမနီၤ အကဲပတဲအါလၢၤဘၣ်ဒီးဝဲ ပအီၣ်ဘၣ်တကိး ဆိကမိၣ်တဝံၤလီၤတ့ၢ်လီၤယါ ယံခါခိၣ်သၣ်နီၤ ယံခါဒီးဝံၤမး တၢ်မ့ၢ်တဒုဒီးပမၤထံတအါဘၣ်ဘၣ်န့ၣ်ဘၣ် တဒုဘၣ်ပမၤထံအါဘၣ်အဘျါမးဒီးဝဲနီၤ အီၣ်ဘၣ်တကိးဝံၤမးဝဲနီၤ ခုမိၢ်နီၤ ဝံၤမး အီၣ်ဘၣ်တကိးလီၤမံၤလၢဒဲးနီၤ ဖိဒီးဝဲ ဝံၤဝံၤလီၤဝဲ ဒီပုၢ်ဝဲၢ် ဝံၤညါ ဝံၤတပှၢ်တၢၢ်လီၤ ခုမိၢ် ဝံၤလီၤတ့ၢ်ကျး ဒီပုၢ်ဝဲၢ် အီၣ်ဘၣ်တကိး မုၢ်ကလဲၤဃ့ မုၢ်လဲၤဃ့လၢနမူမးနီၤ ဖးန့ၣ်နီၤ ခုမိၢ် ဆံးလံမဲာ်နတၢ်န့ၣ် အီၣ်ဒိၣ်တၢ်ဂ့ၤအီၣ်ရၤလၢနတၢ် ဆံးဖးန့ၣ်ဒီး ဘ့ၣ်လီၤဒီးပနီၣ်ကျ့သၣ်ဖျၢၣ် ဒီးလၢမုၢ်သၣ်ဖျၢၣ် ဒီးအကဲ သးမိၢ်ကျ့သၣ်ခံပဲသၢပဲ ဝံၤမးဒီပုၢ်ဝဲၢ် ပှၤ ဝံၤဖးန့ၣ် ညၣ်ဖိကၢ်လီၤဒုးဘ့ၣ်ဘ့ၣ်တကွၢ်ဂ့ၤဒီပုၢ်ဒီဝဲၢ် ပှၤ ယနၤဖးဂီၤဒိၣ်နီၤ ယအီၣ်ဂီၢ်ဆံးနီၤ ဖုဘၣ်နီၤ ညၣ်ဖိကၢ် ပှၤမၤမ့ၢ်တိတိကယၤဝဲဒၣ် နတၢ်ဒုးတိၢ်လဲၣ် ညၣ်ဒၢး ယၤတဘၣ် သးလီၤကတ့ၢ် ဖးန့ၣ် အသးလီၤကတ့ၢ်ဒီး မ့ၢ်ပှဲၤဖီဆိကလဲၣ် ဝံၤဝံၤဒီးဆံးဆံးလီၤ ဝံၤဝံၤဆံးဆံးဒီး ပှဲၤအီၣ်ဘၣ်တကိးဝံၤမး မ့ၢ် ညါဒုးလၢဒဲးနီၤ ဝံၤမး, ဝံၤကိးမီလီၤဒီပုၢ်ဝဲၢ် အီၣ်ဘၣ်တကိး. အီၣ်ဘၣ်တကိးဒီပုၢ်ဝဲၢ် ဝံၤမး, ညၣ်ပြံအဂီၢ်ဒိၣ်ယဲ, ဘၣ်ယဲၢ်ဒဲးမရဲအီၤနီၤ ကဘၣ်နီၤ, ဘၣ်, ကဖံသၣ်ဒီးယုၢ်ခါထံဒီးဖးန့ၢ်ဒီပုၢ်ဝဲၢ်, ဝံၤမး. ဘိဘိ, ဖးန့ၢ်, တၢ်ဘိညၣ်ကမၤဖိနီၤဒီပုၢ်ဝဲၢ်, မ့ၢ်အဃံစီၤဒ်ဖးန့ၢ်လီၤဒီပုၢ်ဝဲၢ်, အဃံစီၤဖးန့ၢ်နၤသ့ၣ်ဒ်, အဆၢတပှၢ်, ဝံၤတပှၢ်, အီၣ်ဘၣ်တကိးဒီပုၢ်ဝဲၢ် အိၣ်ယိဘိ, ဝံၤကိးမီ, ဘၣ်မ့ၢ်တိတိယၤတဘၣ်ဒီး, ညၣ်ဒၢတမ့ၢ်က့ဘၣ်, တၢ်ညၣ်ဒီးတမ့ၢ်က့ဘၣ်. အီၣ်ဘၣ်တကိးဒီပုၢ်ဝဲၢ် ဝံၤမး, ဝံၤကိးမီနီၤ ဃုမီနီၤ, ဒီပုၢ်ဒီဝဲၢ်, အီၣ်ဘၣ်တကိးဒီးဟီ, ဝံၤမး, လီၤသ့ကျါ, မ့ၢ်ကၠီတဲလၢညၣ်ပျံၤန့ၣ် ပကိးကလဲၣ်, လီၤကီးဝဲတၢ်ပ့ၤနီၣ်လီၤန့ၣ်, ယတဲမ့ၢ်ကမၣ်ဒီးစီဒ်နီၤဒီပုၢ်ဝဲၢ်, မ့ၢ်ကၠီကိးဒီး fit take လီၤ, လီၤကီးဝဲတဲဒဲး, နီၣ်ဘၣ်လၢၤဘၣ်, ကဖိခွါကွၢ်ဒၣ်ဂ့ၤမးညါလီၤ, အကဲပှၤဘှ့ဒၣ်လၢတူၢ်ကစီၤပူၤန့ၣ်မး, အဟးဘျါကံပူၤလဲၤ တုၤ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 တဲဒၣ်, ကိးပျဲမ့ၢ်သးပ့ၤနီၣ်, နနီၣ်ဘၣ်လၢၤဘၣ် sorry, မ့ၢ်ကိးစီဘၣ် take လီၤ, ကန့ၣ်လဲၣ်, fit တၢ်ဘံလးကျဲအိၣ်ဘၣ်ယဲလီၤနီၤ, ယကနၣ်မးလီၤန့ၣ် မ့ၢ်ယကၠီတဲဘၣ်ယတဲန့ၣ် မ့ၢ်ဘၣ်ဟီၣ်သးပ့ၤနီၣ်, မ့ၢ်ဘၣ်ဘၣ်ဒီး sorry လီၤဒီပုၢ်ဝဲၢ်နီၤ. ဝံၤမးကမူၤ, ညၣ်ခါထံဖးန့ၣ် ညၣ်ခါဝဲယံာ်ခါ, ဝံၤမး, ညၣ်ကျိးဘ့ၣ်န့ၣ်မ့ၢ်န့ၢ်အါဘိဒ်နီၤကမူၤ, ယခါဝံၤနီၤဝဲ, ယခါတိၢ်ဂ့ၤမးနီၤ. အပုၢ်ဝဲၢ်, ညၣ်နၢၤနၢၤဝဲ, ညၣ်ဖးန့ၣ်နီၤ, ညၣ်ထၢပှၤ, ပခွဲးဒီးနီၢ်ကမူၤဒီး ဟဲက့ၤဒီး ဃဲညါမုၢ်နၤဒီးလၢ မုၢ်ဝါခံနၣ်ရံၣ်ဘၣ်ဒီး ယဃဲညါ ဒီးတဲတၢ်မူကးဝံၤမးဃဲညါန့ၣ်, ယဒီတဲတဝံၤ, အကဲ, ယဖိဘုတၢ်ဘျီဒီး, ယပၢ်ယဲဘျီ ယလဲၤဃဲညါမး. ဝံၤမးဒီပုၢ်ဝဲၢ် အီၣ်ဘၣ်တကိး ဝံၤကိးမး, ဝံၤကိးမး, ဒီးသးကၠီကၠီဝံၤမး. ဒဲးဝံၤမး မုာ်ပူၤကွံာ်ကွံာ်, အီၣ်ဒီးမ့ၢ်လဲၤဒဲးလီၤဒ်ခီညါ, ဝံၤမးမုာ်, မၤတကိး က့ၤသးကၠီကၠီဝံၤမး, ဝံၤမးနီၤ, အီၣ်တကိးဘၣ်ဒီးမုာ်ဝံၤမး. တၢ်ညၣ်ပျံၤန့ၣ်, နဂီၢ်ဒိၣ်ယဲ နကၢ်လၢကၠိအီၣ်ဖဲလဲၣ်ကၠိန့ၣ် တကၠိအီၣ်ဘၣ်နီၤ, အဃံဖဲအဖီလာ်လီၤန့ၣ် အဃံဒိၣ်မး, ကဲတကိးအဟုးဖၢလီၤမး. ယမ့ၢ်ကၠီတဲလၢဖိဒိၣ်ခွါကွၢ်ဂ့ၤမးညါကျါ. ယခါထံဝံၤမး, ဝံၤဖးန့ၣ်လီၤဝဲ, ယခါထံ, အီၣ်ဘၣ်ကိးညါ, ဝံၤမး, ဝံၤကိးမး, ဝဲန့ၣ်နီၤ ဒီပုၢ်ဝဲၢ်နီၤ, ဃံစီၤလဲၤလဲၤနီၤ, တၢ်မ့ၢ်ဒၣ်ဃံစီၤတပျံၤကဒံးလီၤပှၤညါဖဲ ဃ့စီၤပျ့ၤဒီး ညါဝံၤမး မ့ၢ်တၢ်သးမ့ၢ် မ့ၢ်တလၢ ဝဲတလိၣ်ဆံပျၢ်ညါကျါလီၤနီၤ, ဟဲလီၤဒီး တဲဒ်သိး တဲပျးမး လၢယိၤလၢညါခါဘုၣ် ကမၤအီၣ်ကလဲၣ်ညါကျါယၤတဘၣ်ဘၣ်ယၤ အပြဲရိဝဲန့ၣ် အမၤကၢ်အီၣ်ဒၣ်အယၤ မၤဖီဘၣ်အီၣ်အယၤ လဲၤမၤပျးဝဲဒၣ်ပသးဘၣ်လၢညါ ယဲဘျဲးပျးဝဲဒၣ်ဒ် တဒုးအီၣ်ပျးဝဲအီၣ်တၢ်လီၤညါ လီၤမၤကဲဝဲလၢဆံန့ၣ် ဒီပုၢ်ဝဲၢ် အဘၣ်ကိးဝံၤကိးမးဒီပုၢ်ဝဲၢ် ပညါဆၢမး ညါဆၢကွၢ် နဒိၣ်ကးပီၣ်ယဲဒီပုၢ်ဝဲၢ် ညါန့ၣ်န့ၣ် ယခါထံၣ်အဝံၤ ကဆံထံၣ်အဝံၤလီၤဒီပုၢ်ဝဲၢ် ဆံထံၣ်လီၤဆံဒိၣ်ကဲးနီၤ ထံၣ်လံမဲ ဘ့ၣ်ဒီးပနီၣ်ကဲထံၣ် ဖံသးထံၣ်ထံၣ် လီၤတ့ၢ် ဝံၤကိးမး ဒီပုၢ်ဒီဝဲၢ် အဘၣ်တကိးနီၤ အဘၣ်တကိးဒီပုၢ်ဝဲၢ်ဝံၤမး မၤမ့ၢ်တိၢ်မး မ့ၢ်တိၢ်တိၢ်တိၢ်မတၤလၢယၤတဘၣ်ယၤအီၣ် ထီၣ်သၣ်ဟီၣ်အသိးဒၣ် ကညါက့ၤ သ့ၣ်ညါလံ တၢ်ဝံၤမး မ့ၢ်ထီၣ်သၣ်ဃိဒီပုၢ်ဝဲၢ် အရၣ်ပှၢ် ဝံၤမး ဝံၤကိးမး ဝံၤတိၢ်ဆၢနမူ လီၤဃုမးနီၤ ဝံၤဟဲဟဲလီၤဒီပုၢ်ဝဲၢ် ဟဲဘၣ်ဒီးက့ၤမ့ၢ်ကသါတိၢ် မ့ၢ်ကသါတကျိးန့ၣ် လဲၤအူလီၤတိၢ်လီၤယၤ အနၢမူမးကဘၣ် နၢမူဒ်နၢမူလီၤတ့ၢ်ကျး ဝံၤမး နီၢ်ယၤ နီၢ်တန့ၢ်ဘၣ်အပှၢ် ညါဖိလၢအဃံစီၤအါနီၤ ဃံစီၤန့ၣ်နီၤ ကဒါဒီးဖိခွါဝဲန့ၣ်ဘၣ် ဘၣ်သ့ဘၣ် ဘၣ်သ့ဘၣ် ဖိခွါညါဃံစီၤမ့ၢ်အီၣ်တ့ၢ် တနီၢ်ဃါပာ်နီၤ ပှၤဝံၣ်မးဒီပုၢ်ဝဲၢ် ကဘၣ်တကိးနီၤ ဝံၣ်ကိးမီၢ်ဝဲ ယါမ့ၢ်နီၤ ယံခါထံၣ်ဒီးယါမ့ၢ် ထံလံာ်စီဒီးယါမ့ၢ် အထံထံဒီးယါမ့ၢ်လီၤနီၤ ယဆိကမိၣ် ဝံၣ်ထဲကျိးဒီးယါမ့ၢ်လီၤဒီပုၢ်ဝဲၢ် ဝံၣ်ဝံၣ်လီၤ ညါပျ့ၤမး ယါကိးမ့ၢ်မၤစီလံနီၤဒီပုၢ်ဝဲၢ် ယကၠီကိးကယၤကၠီန့ၣ်လီၤ အမ့ၢ်ကိးယါခါကမံၤကါဖဲနီၢ်စီလံ မ့ၢ်မ့ၢ်ဘၣ်မး ညါဆၢမး ညါဆၢတပှၢ်ဒီပုၢ်ဝဲၢ်ဝံၣ်မး မ့ၢ်ယဲနပာ်ကဲမူထိသ့ၣ်ဝံၤနီၤ. ယဲကနၤခီ, မ့ၢ်နၢ်လၢခံမး, ဆိကမိၣ်မၤယဲပှၤမၤတၢ်နမူနသးမူမနုၤနီၣ်ဝံၤ, နီၣ်ခံမးနီၤ. မၤလီၤဝဲ, လီၤတံၢ်သး. မ့ၢ်ကၢ်သးလံပုၢ်မူသးန့ၣ်, အိၣ်ဝဲဒၣ်လၢယိၤကျါန့ၣ်, တၢ်အိၣ်လၢအဒိၣ်ကျါန့ၣ်, ကဲနၤခံပူၤအိၣ်ဒီး, တတိၢ်တိၢ်တိၢ်လီၤန့ၣ်, ပြံဘၣ်ဝဲန့ၣ်, ယိၤကျါအိၣ်ယၤကဘၣ်, အိၣ်ဝဲ မ့ၢ်နၤလၢဘူးဒံး, ပျၢ်ဆၢဒိၣ်တဘိဘိဖးဒိၣ်, ပျၢ်ဆၢဒိၣ်တဘိဘိဆဲးဘၣ်, ယိၤဘုၣ်ဒၣ်ကဲမးပျၢ်ဆၢဒိၣ်န့ၣ်, ကဲတၢ်မၤသုဃုဝဲဒၣ်လၢနိၣ်ဖိကန့ၣ် ထံဒီးကျိၤယၤန့ၣ်န့ၣ်န့ၣ်, ပှၤစဲးအီၣ်ဝဲဂ့ၤစဲးပှ့ၤဒိၣ်စဲး, စဲးခွဲးဖးဒိၣ်နီၤ, ဒိၣ်ယိၤ, စဲးခွဲးဖးဒိၣ်န့ၣ်မ့ၢ်အူခီ, မၤဆါလၢညါကိၢ်, ဖးဒိၣ်က့, အဘၣ်ကိးတဘၣ်ဝံၤမး ယလဲၤန့ၣ်, ယလဲၤကၢတခွဲးတပုၢ်မူ, ဒီးခါဖၠါခီၣ်ထံးလဲၣ်, တခါတတဲနီတမံၤ, မ့ၢ်ပကၢ်ဒီးဝဲ, ဝံၤမး, တခါတဲနီတမံၤဘၣ် တခါတဲဘူၣ်ဘၣ်. ကဲတမ့ၢ်ပှၤတၢ်ဝဲဒၣ်ဘၣ်, မ့မ့ၢ်လၢဖၠါဘၣ်ဖျၢၣ်လၢထံဒီးကျိၤလီၤပှၤတၢ်ဝဲယါ, ဝံၤမးဒီးပှၤ, ဝံၤဖးန့ၣ်, ဟဲကၢမ့ၢ်လီၤဆီကျါကျဲက့ၤမး, ခီမ့ၢ်ဖှံလံ. ကဘၣ်ကိးမ့ၢ်ဝဲကၠီ, ဘၣ်ယၤယဝဲကၠီတဲယၤ, free ထဲကျီလီၤအံၤလီၤ, ဝဲကၠီမ့ၢ်ဘၣ်ဘၣ်ဒ် sorry လီၤနီၤ, မ့ၢ်ဘၣ်ဘၣ်ဒ်တဲဘၣ်ကဒါက့ၤနပုၢ်ဒ့ယဲနီၤ, ဘၣ်တဲဘၣ်ယကၠီန့ၣ်လီၤ. မ့မ့ၢ်လၢညၣ်ဆူၣ်ထီၣ်ခိၣ်န့ၣ် ဝဲကစးပနူ free မး. မ့ၢ်လၢညၣ်ဆူၣ်န့ၣ် free snack မး, တၢ်ခါန့ၣ် တၢ်သ့ၣ်ညါမး. ဝံၤမးဒီးဝဲ, အဘၣ်တကိး, ဝံၤကိးမး. ညၣ်ဃ့တိၢ်ဃာ်ဝံၤကဲ, နီၢ်ဃ့မးနီၤ, ဝံၤကဲနၤ. ဘဲဘဲဖးဒိၣ်လၢပှၤ, ဖဲလီၤယၤ ခံဖးဒိၣ်န့ၣ်, ခံတဘိဘိဖးဒိၣ်, နီၢ်သ့ဘၣ်. ယံာ်ခါကဖံးသၣ်ဝံၤမး, ဝံၤမး. ခါဆၢခါဆၢမး, ဝ့မးဒီပုၢ်ဝဲၢ်, အဘၣ်ကိး, နမိၢ်တွၢ်ညါဃဲဖဲ, ဖိခွါစဲနၤလိန့ၣ်ကါ, ဘၣ်ဒီးဝံမးနီၤ, ဝံမး, နမူမး, နမူမး နီၢ်ခုမိၢ်, ကဲတခိၣ်ယုၢ်တယၤဒီပုၢ်ဝဲၢ်, ဟဲကၠီၤညါပျံၤလီၤလၢဒဲးန့ၣ်, ပှၤမၤဘုခံကျါ ဆိကမိၣ်တၢ်ပဟဲကၠီၤန့ၢ်အီၤလီၤ, တဂၤကက့ၤကၠီတဘိ တဂၤကက့ၤကၠီတဘိ, နီၢ်ခုမိၢ်နီၤ, တဂၤကက့ၤဝံအီၤမ့ၢ်ဧါ. နၢ်ဘၢဝါနီၤ အဒံၣ်ဖးဒိၣ်နီၤ အံၤခမူဟဲနၤနီၤ, အဒံၣ်ဝံၣ်မး ယအီၣ်ဘၣ်တသိးမုၢ်ကိးဝံၣ်သိးခါညါ, ဝံၣ်မး ဒီပုၢ်ဝဲၢ်, ဝံၣ်သိးသ့ၣ်ညါလီၤ အဒံၣ်တအါဘၣ်နီၤ ခမူနီၤ, အဒံၣ်တအါဘၣ်အံၤသ့ၣ်နၤ, တဘိတဘိနီၤ ဒံၣ်ကအိၣ်ဖဲ 100 ဆူၣ်ဆူၣ်လီၤ. လၢပီညၣ်, အဒံၣ်, ညၣ်မလဲၣ်, ညၣ်ဝါနီၤ, ဝဲဒံၣ်အိၣ်လၢခိ, တဘိတဘိလီၤ, အဒံၣ်ပျံၤဒီး, အဒံၣ်ပျံၤ, အကျါဒံၣ်သွါယါ ဝံၣ်ကိးမီၢ်ဒီပုၢ်ဝဲၢ်, ဝံၣ်ကိးမီၢ်ဒီပုၢ်ဝဲၢ်, မုၢ်ဝါဟဲကၠီဒီးညၣ်ဖိကါအံၤ တဲနီၢ်ဃုပာ်, ဟဲတဲအီၤလိာ်မး ဖိမုၣ်ဖိခွါအီၣ်သ့ကၠီကၠီဘၣ်, အကဲန့ၣ် န့ၢ်အီၣ်ဖဲမုၢ်ဟါနီၤ, အကဲ, ညၣ်ဆၢမး ပာ်ယံာ်ယံာ်ညၣ်ဝံၣ်ဘၣ်, ဝံၣ်ဘၣ်, နပာ်မ့ၢ်အသီဘၣ်ညၣ်လီၤဘျါ, မုၢ်ပှၢ်ဆိကမိၣ်လၢယဟဲကၠီန့ၣ်, ကက့ၤကၠီလၢဝဲ, အဖိဒိၣ်ကဟံးအီၣ်ဒီးဝဲဒီး ကွၢ်ဘၣ်တီၤဘၣ်, ဘၣ်တီၤဘၣ်ဒီပုၢ်ဝဲၢ်, စီၤလံလီၤ, ပဘၣ်ကိးက့ၤလၢညၣ်ဖိ, လၢယံခါနီၤ, မ့ၢ်ပှၤဆဲးန့ၢ်ဝဲဒုး, ဃုဒၣ်ဒီး, ဝဲဆဲးဝဲဒၣ်တဲဒၣ်တၢ်လီၢ်ထီအီၣ်ဝဲဒၣ် တၢ်မ့ၢ်တဒံးအဝ့ၢ်ဆှးဘၣ် ဝဲတဲဝဲဒ်လဲၣ်ခမီ, ယၤကွၢ်ယုၢ်သ့ဘၣ်မ့ၢ်ဧါ, ဃုတဘၣ်, အလိၣ်လီၢ်ဟီၣ်ခိၣ်က့ၤ, ဟီၣ်ခိၣ်လီၤကမူၣ်, ဝံၣ်ကိးမီၢ်ဒီပုၢ်ဝဲၢ်, ဝံၣ်မး, ပဟဲ, ပကဆီလီၤက့ၤပကျိးစဲးက့ၤမး, ပှၤဝံၣ်ဖးန့ၣ်နီၤ, မ့ၢ် ယခိၣ်သၣ်ဃံပှ့ၤဒၣ်လၢပှၤသး, အံၤဒ်န့ၣ်ဒီးခါဃံလီၤ, ပှ့ၤဖးန့ၣ်ဒီးနီၤ, ပှၤဒီပုၢ်ဝဲၢ်, ဝံၣ်မး ညၣ်ဆၢကွဲ, ဝံၣ်ကိးမီၢ်, မ့ၢ်အီၣ်ညၣ်ဒီး အိၣ်ဒၣ်ဃဲအီၣ်မ့ၢ်ဘၢဘၢလီၤဒီပုၢ်ဝဲၢ်နီၤ အီၣ်ဘၣ်တကိး အီၣ်မ့ၢ်ဘၢဘၢနီၤ, ကံၣ်ဆိမဲာ်ညါဒ်န့ၣ်ဘၣ်, နီၢ်ခုမီၢ်နီၤ, ဝံၣ်ကိးမီၢ် တၢ်မဲာ်မ့ၢ်အိၣ်ဘၣ်န့ၣ် အံၣ်န့ၢ်ဝဲလဲၣ်, အီၣ်န့ၢ်ဝဲလဲၣ်ဘၣ်, နီၤ, တၢ်ဖံးကိးဧါ. ယခါဒီးဝဲဝဲမး. ဝံၣ်မး, နမံၤတၢ်ကၠီမး, ဝံၣ်ကိးမီၢ်, ဝံၣ်ကိးမီၢ်လၢဝဲ, အဘၣ်ကိး, ဝဲယိဘိ, ဝံၣ်မး. ဖိ နီၢ်မူမး နမ့ၢ်ဖီဝံၤအဝံၤ တၢ်မ့ၢ်ဃံအါနီၤ. ဖီသ့ဘၣ်ကဘၣ် ဃံအါကလီၤ. ဖီသ့ ဖီသ့အီၤ. ဆၢမးနီၤ. ဝံၤကိးမီဒီပုၢ်ဝဲၢ်, ဘၣ်တကိးဝံၤမး. ကမနီၤ. ဝံၤကိးမီဝံၤလီၤက့ၤကျါ. ပျံၤဘျါန့ၣ်မ့ၢ်ဧါ, ပျံၤဘျါန့ၣ်ဘၣ် ဒီပုၢ်ဝဲၢ်ဘၣ်နီၢ်နီၢ်ပှၤလၢလံၣ်ဘျါမး, ဖဲအယူၤန့ၣ်မး, ဆိကမိၣ်လံၣ်ဘျါဒ် အယူၤသ့န့ၣ်ဒီးဘၣ်ကိးလၢ စခွဲးရူၢ် helicopter မး, ယၤန့ၣ်မး, အယူၤသ့အီၤကဘၣ်, ပျံၤဘျါယူၤသ့ဝဲ, ဒီပုၢ်ဝဲၢ်ဘၣ်နီၢ်နီၢ်ကိးလၢလံၣ်ဘျါ, နီၢ်နီၢ်ကိးလၢပျံၤဘျါမး, နီၢ်ကိးလၢပျံၤဘျါမး. မ့မ့ၢ်လံၣ်အီၤဒ်စခွဲးရူၢ်ဒံး, အယူၤသ့ဘျီ helicopter ဝဲ, မး, သွံၣ်စခွဲးရူၢ် helicopter ယူၤ, ညါပျံၤညါ, ဝံဖးန့ၣ်လီၤယၤ, ညီနုၢ်နုၢ်ဒီးဝဲ, ညါပျံၤ, မ့ၢ်ညါန့ၣ်ကဘၣ်, လၢပျံၤဘျါနၤယူၤသ့, ကိးလံၣ်ဘျါ, မ့ၢ်ကိးလၢလံၣ်ဘျါမး ကဘီယူၤဒီး helicopter ဒီး ဝံၤမးဒီးဝဲ, ဝံၤကိးမီ, ဝံၤလီၤက့ၤ, ကျး, ညါမ့ၢ်ကတိၤမးတယၢဘၣ်, နီၢ်ကမီနီၤ, ဘၣ်ယတုၤလီၤတဖုကီးဒီး မ့ၢ်ညါက့ၤတိၤလၢဝံကၠီကဒီးယမုၢ်, ဝံဖးန့ၣ်, နကွၢ်ဒိၣ်တၢ်ဂ့ၤလီၤတဲဒၣ်ဝံၤနီၤ, အမ့ၢ်ဘၣ်ပိာ်မုၣ်ဒိၣ်တၢ်ဂ့ၤတၢ်မုၢ်ဘၣ်ထီၣ်မံၤန့ၣ်မ့ၢ်ဘၣ်ပိာ်ခွါ, တၢ်န့ၣ်မး ဒ်သိးနၤသ့ၣ်ဒီပုၢ်ဒီဝဲၢ်နီၢ်နီၢ်ခွါဒိၣ်တၢ်ဂ့ၤယမးယၤန့ၣ်မးကမူ, ဘၣ်ထီၣ်မံၤန့ၣ်ယၤယၤန့ၣ်, အဝဲဒၣ်ဒီးပဂ့ၤဒိၣ်ကလၢာ်တက့ၢ်မး, က့ၤဒိၣ်ဖိန့ၣ်မၤတဘၣ်ထီၣ်မံၤန့ၣ် တတီၤညါဒီးတၢ်ချံကကးဒီပုၢ်ဝဲၢ်, ဝဲဒီး လၢကိးထူန့ၣ်မုၢ်ဆဲးခိၣ်, ကိးထူန့ၣ်မုၢ်ဆဲးခိၣ်ဒီး အတလူစိဝါဒိၣ်ဒိၣ်လၢၤဘၣ်နီၤ, အဘူးကလူစိဘျဲၣ်ထီၣ်လံနီၤ, ဆိကမိၣ်နီၤ, ဖျါလၢ phone ပူၤယဲန့ၣ်နီၤ, လၢ phone ပူၤဟဲနီၤ, phone ပူၤယကကွၢ်အ့ၣ် မ့ၢ်ဖျါသူဒၣ်လဲာ်ဆိကမိၣ်, မ့ၢ်အပကတိၤ အိၣ်ယိယိဒိၣ်ထီၣ်ပိာ်ခွါစ့တံၢ်ဒီး, မ့ၢ်ကွၢ်လၢမ့ၢ်ကိးမ့ၢ်န့ၣ်အဝါ, ဝါနီၤ, ဒီပုၢ်ဝဲၢ်ကယၤတဘၣ်ဘၣ်နီၤ မ့ၢ်ကွၢ်လၢ phone ပူၤဒီး, နီၢ်ခုမိၢ်ဒီးညၣ်သူနမ့ၢ်ယၤဒံးမး, မၤတဘၣ်နီၢ်ခုမိၢ်နီၤ, ညၣ်သူနမိၢ်သးညၣ်ဝါယမ့ၢ်ယၤ, မ့ၢ်, မ့ၢ်လံ, sorry နီၤနီၤဖဲန့ၣ်, တလိၣ်ဘၣ်မး ယၤဒိၣ်တၢ်ဂ့ၤန့ၣ်, နကွၢ်လၢ phone ပူၤဒီးယၤဒီး black နီၤနီၤ, နီၢ်ခုမိၢ်ဒုးဝါလီၤနီၤ, နီၢ်ကီၢ်ဒုးနီၢ်ခုမိၢ်ဒုးဘျဲယၤဒုးဝါလီၤနီၤ. ဒီပုၢ်ဝဲၢ်, အဃံနၢၤတနၢၤကဘၣ်ဝဲ, အဃံဒီးတီၤ, ကဲကဲသံၣ်နီၢ်ခုမိၢ်နီၤ. ဝံဖးန့ၣ်ဒီပုၢ်ဝဲၢ် ညါဆၢတပှၢ်, ညါဆၢ, ယစိးလၢဂ့ၤလၢအပြံနီၤ, မ့ၢ်ပြံဘၣ်နီၢ်န့ၢ်ဘၣ် တၢ်တတိၢ်လၢနီၤ, အိၣ်တၢ်ကိးပူၤ အဃံလၢကိးပူၤ, ပနီၢ်ဒိၣ်, ကၠိမး, ပနုၤရၣ်ကၠိမး ဝံမး, ဝံမးဒီပုၢ်ဝဲၢ်, အကဲမိၢ်က့ၤဘ့ၣ်လီၤ. မိၢ်က့ၤဘ့ၣ်ဒ်စမၢကလီၤနီၤ, နမူဒိၣ်ပျံၤဒီးခုဘၣ်, မ့ၢ်ဃံစီၤတဖၣ်န့ၣ်နီၤ, ဘၣ်ကျးဒ်, ညါကီၢ်လၢညါကိးဝါလၢဃံစီၤသးဒံး, အဃံစီၤသွါနီၤ ညါဝဲသး, အဝဲဃံစီၤပျံၤ, ညါဆၢကွ့နီၤ, ညါလဲၤလဲၤ, ဖးန့ၣ်မး, ဘၣ်ယပူဒီး, အတၢ်နီၢ်နီၢ်ဒိၣ်ခံဘိကဲလဲၣ်နီၤ, နီၢ်စံခံဘိ နီၢ်ဒိၣ်ခံဘိ, ယဆိကမိၣ်သးလၢ တလၢၤဘၣ် ယဆိနၤဒံးဧါ, အဒံးဘိယကအီဒံးဧါ ဆိကမိၣ်, ဒ်အိၣ်သၢဘိယၤ, ကဲပကမၤအီၣ်ပှၤညါအုၣ်တိၢ်တကဲးနီၤ ဒီပုၢ်ဝဲၢ်နီၤ, အကဲပှၤဟဲကၠီၤဒၣ်လၢဒဲးမး, မ့ၢ်ပှၢ်တၢ်ဒီးလၢ်, ဝဲယမ့ၢ်ပှၢ် မ့ၢ်ကတိၢ်တၢ်လံ, ပဲပိာ်အုၣ်န့ၣ်မ့ၢ်ဧါ, နံၣ်သိးအုၣ်, နံၣ်သိးဘၣ်ပဲအုၣ်, ပဲအုၣ်ယိယိလီၤ, နီၢ်ကီၢ်တၢ်ဘၣ်, နီၢ်ကီၢ်တၢ်ဘၣ်ဒီး မ့ၢ်မၤပှၤတၢ်ခဲလၢာ် တၢ်ကဒိဝဲ, ဒိတၢ်ဘၣ်, ဒိတၢ်ဂ့ၤနၤသးဂ့ၤလီၤ တခွါမုၣ်, ဒိတၢ်ဂ့ၤလၢမ့ၢ်ဟးတၢ်ကိၢ်ကျါ ပထံၣ်ကစၢ်ဘၣ် ထံၣ်ကစၢ်ကဟးယိာ်န့ၣ်ဒီး, ဒ်သိးဝဲယၤအံၤ, ဒ်သိးဝဲနၤန့ၣ် အတၢ်ဝံၤက့မ့ၢ်, ပဲအုၣ်တိၢ်, ပဲအုၣ်ဝဲသၢထီၣ်လၢလါကျါမ့ၢ်ဒီးဝဲ, ပှၤဂ့ၤန့ၢ်ဝဲဒၣ်အသိးလီၤဒီး အတၢ်ကဲသ့ၣ်ကျါန့ၣ်မး ပှၤမၤအုၣ်, ထံၣ်ဆါဘၣ်, ဝံဖးန့ၣ်, မုၢ်ထီၣ်သၣ်ဃိ, မုၢ်ထီၣ်သၣ်ဃိဖျၢၣ်ဒ်တၢ်, အံၤန့ၣ်ဝဲလဲၣ်, ဘၣ်ချံမးသူတကဲန့ၣ် အအံၤအီၤန့ၣ်ဒီး နီၢ်အဲၣ်မးတိၢ်, တပျီလံနီၤ ခုဘၣ်နီၤ, ဒိၣ်တၢ်ဂ့ၤဒုးစုလီၤဝံၤလီၤနီၤ, ဝံၤလၢဃုာ်ဒီးမူသၣ်ဘ့ၣ်နီၤ, ကွၢ်ယဲၢ်, အနၢမူမး, နၢမူတ့ၢ်ဒီပုၢ်ဝဲၢ်, ဒီပုၢ်ဝဲၢ်မၤမုာ်နၤမး, လဲၤတၢ်ဟဲက့ၤယၤ, မ့ၢ်ဘၣ်ထိဒီး, မ့ၢ်ဘၣ်တဲလၢ, ဟဲဒီးဟံးန့ၢ်က့ၤပယံၤလၢဒဲးမး, နီၢ်ခုမိၢ်န့ၣ် ယဟဲထီၣ်ဃုပ့တဘၣ်ဘၣ်ဒီး အဝဲအိၣ်ခိးယၤယံာ်ဒီး အဝဲမံက့ၤတန့ၢ်လၢၤ န့ၣ်ဒီးမိၢ်သးမံကဲဘၣ် ဆါလီၤဖိဘဲးတဝံၤဒီး ကဘၣ်ဒီၣ်တဲတၢ်ဂီၤမူမး အဝဲဒီၣ်တဲဘၣ်ဒံးဝဲ ဖျ့ဖျိ ဖျ့ဖျိလၢဟံၣ်ပူၤန့ၣ် နီၣ်ဘၣ်ယၤ မၤတဘၣ်ဘၣ် တၢ်ဒိတၢ်ဂ့ၤမံၤ ပသးကိးန့ၢ်တၢ်လၢနဂီၢ်မး တၢ်န့ၣ်ဟးမး သးကိးမးနကံၢ်လဲၣ် ပှၤမုၢ်ကစံၣ်ပှၤနခံ မ့ၢ်ယၤန့ၣ် ကလုၢ်တတီၤသးတတီၤ ကလုၢ်တသးဖျၢၣ်ဃီ အဲၣ်တဂၤဘျီအဲၣ်လီၤ မ့ၢ်ကိးဘၣ် မ့ၢ်ပိာ်မုၣ်လၢကစံၣ်ပိာ်ခံန့ၣ် ဒီဒူၣ်အဆိမး ယဘဲၣ်ဘဲၣ်ဘျီဟီ နဟးမးပိာ်ခွါမးဟိးလၢမ့ၢ်တိလၢၤဘျီယၤ နီတဘျီယၤ ယကွၢ်လီၤမဲာ်ကလၤက့နီၤ မ့ၢ်တၢ်သွံးလၢလံ ပမၤဟူထီၣ်မ့ၢ်တူၢ်ဘၣ်န့ၣ် မ့ၢ်ကပာ်ဖိသၣ်ခွါခါဒ် တၢ်ထီၣ်ဘၣ်အဃိဒ် ဆိကမိၣ်သးလၢအကဲန့ၣ် စးလဲၤခွါခိရံယါခွါသးန့ၣ် ဖိသၣ်ခွါခါဒီပုၢ်ဝဲၢ် မုၣ်ကနီၤစဲးကလါ မုၣ်ကနီၤထိလိာ်သးဒီး နီၢ်ခုမိၢ်မးလဲၤထိဒံးလၢပှၤသီဒံး မ့ၢ်ယၤခုမိၢ် နီၢ်ခုမိၢ်န့ၣ် နီၢ်ကီၢ်န့ၣ်မး နီၢ်ကီၢ်န့ၣ် အတကိးမုၣ်န့ၣ် ပှၤတၢ်တီဒီး ပှၤညီနီၢ်ဘိကလးအကျါမး ပှၤနီၢ်ဘိခွါကလးအကျါခွါပာ်တီၢ်ဘျီဒီး ဝဲကွၢ်တမုာ်လၢၤဘၣ်မး တဲနီၢ်ခုမိၢ် တၢ်ဘၣ်ဃးပှၤနီၢ်ဘိကလးအကျါပိာ်ခွါဒီး မၤဘူးတဂ့ၤ မၤဘူးနီတစဲးဒီး ကွၢ်တမုာ်ဘၣ်တဲဒၣ် အမ့ၢ်နီၢ်ကီၢ်လီၤမ့ၢ်ယၤခုမိၢ် ကနၢ်ဟူဝဲလီၤအံၤ ကနၢ်ဟူဝဲလီၤ နကွၢ်ဘၣ်နၢ်ဟူဝဲလီၤ နီၢ်ခုမိၢ်လၢတကိးတဲပၠးကန့ၣ်ဘျီဒီး ထံၣ်ပှၤပိာ်ခွါလၢ လၢကၠိမဲာ်ညါမးထီၣ်ကၠိ တၢ်ဝဲ မုၢ်ထူၣ်ဘျီဟဲလီၤကွၢ်ပိာ်ခွါလၢကါကျဲမး အိၣ်ကါကျဲဃၢဘျီ ဂီၤလီၤဒီးခီဘျီခိးကွၢ်ပိာ်ခွါလီၤတဒိၣ်ညါန့ၣ် တၢ်ခိးကွၢ်ခိးကွၢ်မးမးခုမိၢ်ကိးမုၢ်နံၤလီၤမ့ၢ်ဧါ ကၠိမ့ၢ်ထီၣ်န့ၣ် နသ့ၣ်ညါလၢနီၢ်ဘိကလးအကျါခွါန့ၣ် အသုမၤယါယၤဒီး ကိးဂၤဒဲး ယၤအီၣ်တဘၣ် သးဟ့ဝဲဒၣ်တကိးမုၣ်သးဟ့ဘျီ အဒီတကိး တ့နီၢ်တ့သးယါန့ၣ် ပှၤအဲၣ်လီၤသးသးဟ့ ဘီတကိးခံယဲ ထံၣ်ထီၣ်လၢယၤဒ် တဲလဲၣ်တဂ့ၤ တကိးမုၣ်ဖဲတဆံးကါမးကလုာ်ဘၣ် ဝံကိးမီဝံၤဒီးတ့ကးဒီးဝဲ ဖဲလဲၣ်လဲၣ် ဖိသၣ်ဃ့လဲၣ်လဲၣ် ပအီၣ်ခံဘိလဲၣ် ပဟဲပယီၤနၤဒၣ်ဒံၣ်အခုမိၢ် အဒံၣ်အိၣ်တဖျၢၣ် ပအီၣ်ခံဘိ နဲနီၢ်ခံဘိဒံၣ်အိၣ်ခံဖျၢၣ်လဲၣ်တမ့ၢ် အဝံၤန့ၣ်ဟဲနၤ အသးပှၢ်ယဲနၤ ဝံၤမးဒီးဖဲ ဝံၤဒိၣ်ဒိၣ်ဟဲဒိၣ်ဒိၣ် တကး နီၢ်ခုမိၢ်ဒီးတကိးမုၣ်န့ၣ် ညါအဲၣ်လီၤသးဒိၣ်တၢ် ကသံဃုမူဃုဒ်သိးသိးလီၤ ထံၣ်ဒၣ်လၢယၤဒ်တမၤဘူးလၢတကိး ညါတသ့ၣ်ညါယဲ တၢ်တဲပျးက့ၤယၤလၢထီၣ်ပှၢ်တယၤဘျီမး ခုမိၢ်နီၤ အတကိးမုၣ်နၤသ့ၣ်န့ၣ် ဝဲလၢခိရံယါခွါက့နီၤ ယကထံၣ်ဒုးဝံၤမး မ့ၢ်အမ့ၢ် ခိရံယါခွါက့လီၤ အန့ၣ်ဝဲလၢသ့ၣ်ကစၢ် ဒိၣ်တၢ်ဂ့ၤဒီး ဒိၣ်တၢ်ဂ့ၤဒီး အီသံးဆူၣ်ဒီး န့ၣ်တနၤ ပကတၢၢ်နၢ်ဟူဝဲ ပမ့ၢ်က့ၤမ့ၢ်ဒိၣ်ပကခိးတီၢ်ဝဲဒီး မၤဘၣ်ဝဲလဲၣ် မၤယါ ပဝဲဟံးအိၣ်တတိၤဒီး ပတီၢ်န့ၣ် ပတုၤလၢတိၤဟီလၢနမၤဘၣ်လဲၣ်ခမိၢ် တဲဘၣ်နတကိးမုၣ်နီၤ တီၢ်ယဝါတဂ့ၤနီၤ ဝၤဒိၣ်တၢ်ဟ့ၣ်ဘၢဘၢဒီးညါတီၢ် တၢ်အဲၣ်နီၢ်ဂၤဝဲလဲၣ်. တီၢ်န့ၣ်နယါလီၤကါန့ၣ် နကစၢ်တကိးနကသ့ နယါဘူးဧါ. ခီလီၤကါ လၢတၢ်အဲၣ်ဃိဒီးနီၤ န့ၣ်ထီဘိလီၤမ့ၢ်ဧါ. ထီဘိလီၤ. န့ၣ်လီၤ ကိၢ်သၣ်ဃံ ပှ့ၤက့ၤလၢ ဝံၣ်မး. ဝံၣ်ဒီးဟဲဟဲလီၤတံၢ်ကျါ. တနံၤညါ မ့ၢ်ကိၢ်သၣ်ဃံဖဲဘၣ်ဘျဲးဘၣ်ဒီးပှဲၤ. အိၣ်ဒံးမးဒံး, တၢ်မ့ၢ်တၢ်ယကိာ်ပူၤဟဲဒိၣ်မး. နီၢ်ခုမိၢ်, အမိၢ်ကနီၤခါကွၢ်ပှၤခွါကိးမုၢ်နံၤ, တၢ်ဒိၣ်နီၢ်ဂၤနီၤ, ဆၢလၢယၤဒ်နီၤ, အိၣ်သ့နီၤ. ထံၣ်လီၤဒီး တဒါဘီသးကဲဘၣ်. ခီယိတဒါအဲၣ်နၤမုၢ်နီၤလီၤ, တၢ်မ့ၢ်ပိာ်မုၣ်တၢ်အဲၣ်အီၤတၢ်န့ၣ်နီၤ. ပှၤမ့ၢ်ထီၣ်သးဖျၢၣ်ဒီး ဃိကဒီးဝံသံလီၤဝဲ. ဆံးဆံးဝံၤဝံၤဟဲဟဲလီၤတံၢ်ကျးဒီးဝဲ, တံၢ်ကျးအီၤတနံၤညါ. အပျဲၢ်ကျး, ဝံၤမးနီၤ. မ့ၢ်ဝံၤမး. ကီၢ်ယုၢ်န့ၢ်ဘၣ်ဒီးဝဲ စီလံလီၤ. ပှၤကဒၣ်ကညါလၢပဃုအီၣ်န့ၢ်မဟါလီၤ. ဒီးမုၢ်ပှၢ်ဆၢန့ၢ်ယုၢ်ဒုး ဝံၤမးနီၤ, ဝံၤမးနီၤ. မ့ၢ်ပှၤကးကီးတၢ်မၤမၤလဲၣ်နီၤ. မ့ၢ်ဝဲဆိကမိၣ်သးလၢကလဲၤဃုညါလၢကမၤ မ့ၢ်ဝဲဒၣ် မ့ၢ်တဲန့ၢ်ပှၤယုၢ်တၢ်ဖဲကီၢ်တဲန့ၢ်နီတဘျီ, ကနိဝဲဒီးကနိတလီၤက့ဘၣ် ခီဒုးတၢ်ပပာ်န့ၢ်ကံဒုဘျီ, သးပှၢ်န့ၣ်က့ၤသ့ၣ် ပလးတီၢ်ချံဘျီဝဲ ယၤဘူၣ်ဘၣ်, ဝဲဟုဖၢဃဲပဲ ဝဲဟုဖၢဖးဒိၣ်ဒီး ဝဲဖဲလဲၤလၢကစၢ်မဲာ်ညါမၤမၤဘျီ, အတၢ်မၤလိဂ့ၤဃီ. ကဲ ဒီပုၢ်ဝဲၢ်နီၤ, အီၣ်ဝံၤလံနီၤ တနံၤညါဒီး ဃုအီၣ်ဃါဒီးတန့ၢ်ဘၣ်, ဃုအီၣ်တန့ၢ်ဘၣ်ပှၤတဲလီၤ, အီၣ်က့ၤညါဖိလၢပန့ၢ်မဟါကျါလီၤ ဘျီဒီးကဲ, မ့မ့ၢ်မ့ၢ်ဆူဒီး မ့ၢ်ဆူကယီကယီလဲၣ်, မ့ၢ်ဆူဒိၣ်ဒိၣ်ဘၣ်, အီၣ်ဒီးအီၣ်ဝံၤက့နီၤ, မ့ၢ်ဆူအီၣ်ဝံၤက့နီၤ, တနံၤညါဒီးအီၣ်ဝံၤလံဒီပုၢ်ဝဲၢ်နီၤ ပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share တမူတကိးကွၢ်လၢ subscribe န့ၢ်ဝဲနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆူၣ်ချ့ကိးဂၤဒဲး, สวัสดีครับ.